ဟါလၢအဂ့ၤကိးဂၤဒဲးလီၤ. ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. တချုးလၢပကမၤလိသကိးကစၢ်ယွၤကလုၢ်ကထါဒံးဘၣ်ဒီးအဆိကတၢၢ်န့ၣ် ပဃ့ဘါထုကဖၣ်န့ၣ်လီၤ. မူဝဲလီၤထူလီၤယိာ်ပာ်သးဘိစီဆှံကစၢ်လၢမူခိၣ်ဧၢ, ပစံးဘျုးစံးထီၣ်ပတြၢၤက့ၤနဘျုးနဖှိၣ်ဒိၣ်မးလၢနအိၣ်ဒီးပှၤနဆိၣ်ဂ့ၤပှၤန့ၣ်လီၤ. တနံၤဘၣ်တနံၤ တသီဘၣ်တသီ ပလဲၤခီဖျိပူၤဖျဲးမးဒီးတၢ်ကီတၢ်ခဲအါမံၤအါမံၤအကလုာ်ကဒီးတၢ်ဘျုးဒိၣ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤန့ၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်ဒ်သိး ပကဟ့ၣ်ခီဟ့ၣ်နီၤဒီးဟံးန့ၢ်နီၢ်သးအတၢ်ဂံၢ်တၢ်ဘါလၢနကလုၢ်ကထါအပူၤန့ၣ်လီၤ. ဟဲလီၤအိၣ်ဒီးပှၤန့ၣ်တက့ၢ်. မ့တမ့ၢ်တၢ်လၢတၢ်ပှဲၤဘၣ်ဆၣ်သနာ်က့ဒီး ပနာ်သပှၢ်ကတၢၢ်လၢကစၢ်ယွၤကမၤလၢမၤပှဲၤက့ၤပှၤ ဒီးဒုးဆူၣ်ထီၣ်ပသးအဂံၢ်အဘါန့ၣ်လီၤ. ပကွဲမုာ်နၤထဲလၢနဖိခွါသးဘိယ့ၣ်ၡူးခရံာ်မံၤအဃိလီၤ. ပဒိးအးလီၤပတၢ်ဆၢကတီၢ်သ့ၣ်တဖၣ်အံၤ လၢနစုပူၤလီၤပၢ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. မုၢ်တဟါညါအံၤန့ၣ်န့ၣ် ဘၣ်ဝဲလၢတၢ်ဆၢကတီၢ်လၢယဂီၢ်, ဒီးယသးအိၣ်ဟ့ၣ်ခီဟ့ၣ်နီၤဝဲဒၣ် ဒီပုၢ်ဝဲၢ်သ့ၣ်တဖၣ်လၢတၢ်လီၢ်ဖဲအံၤမ့ၢ်ဂ့ၤ, လၢအိၣ်လၢ Zoom meeting ညါပူၤမ့ၢ်ဂ့ၤ, ဒီးယကဆှၢဝဲဒၣ် PowerPoint န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. မုၢ်တဟါညါအံၤန့ၣ် ပကမၤလိသကိးဒီးပကဆိကမိၣ်သကိးဝဲဒၣ် လံာ်ဒၤနံးယ့လးအဆၢဖးဒိၣ် 1 န့ၣ်လီၤ. မ့ၢ်ကွၢ်ဝဲဒၣ်လၢလံာ်ဒၤနံးယ့လးန့ၣ် ပဝဲကိးဂၤဒဲးန့ၣ် ပသ့ၣ်ညါဘၣ်စီၤဒၤနံးယ့လးအဂ့ၢ်ကိးနီၢ်ဂၤဒဲးလီၤ. ဒီးပသ့ၣ်ညါဘၣ်စ့ၢ်ကီး, ပဖးဘၣ်စ့ၢ်ကီး ဒၤနံးယ့လးအဂ့ၢ်သ့ၣ်တဖၣ် တဘျီဝံၤတဘျီ တဘျီဝံၤတဘျီလီၤ. ဒီးအခဲအံၤန့ၣ်န့ၣ် ပကဖးဝဲဒၣ်တဆၢဘၣ်တဆၢ, ဒီးပကဆိကမိၣ်သကိး လံာ်ဒၤနံးယ့လးဟ့ၣ်ပှၤ တၢ်မၤလိသ့ၣ်တဖၣ် တၢ်ဂံၢ်တၢ်ဘါသ့ၣ်တဖၣ်ဒ်လဲၣ်ဒ်လဲၣ်န့ၣ်လီၤ. လံာ်ဒၤနံးယ့လးအဆၢဖးဒိၣ် 1 လီၤ. အဝဲအတၢ်ဂ့ၢ်မိၢ်ပှၢ်, အဝဲအတၢ်ဂ့ၢ်မိၢ်ပှၢ်တခီန့ၣ် တၢ်အိၣ်မူလၢအစီဆှံ အဝဲအတၢ်ဂ့ၢ်မိၢ်ပှၢ်တခီန့ၣ် မ့ၢ်ဝဲဒၣ် တၢ်အိၣ်မူလၢအစီဆှံ, တၢ်အိၣ်မူလၢအသးတီဒီးကစၢ်ယွၤ, တၢ်အိၣ်မူလၢအဒိကနၣ်ကစၢ်ယွၤ, တၢ်အိၣ်မူလၢ တၢ်ဘၣ်ယွၤအသး, ဒီးယွၤအတၢ်ဆိၣ်ဂ့ၤမ့ၢ်တၢ်ဒ်လဲၣ်ဒ်လဲၣ်အဂ့ၢ်န့ၣ်လီၤ. ယွၤအတၢ်ဆိၣ်ဂ့ၤမ့ၢ်တၢ်ဒ်လဲၣ်ဒ်လဲၣ်အဂ့ၢ်န့ၣ်လီၤ. အဃိသတးဒီးပမ့ၢ်က့ၤကွၢ်က့ၤဝဲဒၣ်လံာ်ဒၤနံးယ့လးအဆၢဖးဒိၣ် 1 အံၤန့ၣ်န့ၣ် အဝဲအတၢ်ဂ့ၢ်မိၢ်ပှၢ်တခီမ့ၢ်ဝဲဒၣ်ဒ်အံၤလီၤ. စီၤဒၤနံးယ့လးအတၢ်အိၣ်မူန့ၣ် မ့ၢ်တၢ်အိၣ်မူလၢအစီဆှံဝဲပသ့ၣ်ညါဝဲဒၣ်, အဝဲအသးတီဒီးကစၢ်ယွၤ, အဝဲဒိကနၣ်ဝဲဒၣ်ကစၢ်ယွၤအကလုၢ်, ဒီးအဝဲအဲၣ်ဒၣ်ထဲကစၢ်ယွၤတဂၤဧိၤ, ဒီးအဝဲမ့ၢ်ပှၤတဂၤလၢ အိၣ်ဒီးတၢ်တီၢ်တၢ်မုၢ်လၢ်သ့ၣ်တဖၣ် လၢအပှၤကလုာ်သ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီး အဝဲန့ၣ်န့ၣ်မ့ၢ်ဝဲဒၣ် လံာ်ဒၤနံးယ့လးအဆၢဖးဒိၣ် 1 န့ၣ် အတၢ်ဂ့ၢ်မိၢ်ပှၢ်န့ၣ်လီၤ. အဝဲအတၢ်ကလုၢ်ထူ, တၢ်ကလုၢ်ထူတခီန့ၣ် အိၣ်ဝဲဒၣ်ဖဲအဆၢဖိ 8 န့ၣ်လီၤ. လံာ်ဒၤနံးယ့လး ပမ့ၢ်ထံၣ်ဒီးပကဖးဝဲဒၣ် လၢ PowerPoint ညါပူၤလၢအအိၣ်ဝဲဒၣ်, ဒီးပကဖးဝဲဒၣ် ဒ်ဒ်သိးသိးန့ၣ်လီၤ. ယဃ့ကညးလၢပဒီပုၢ်ဝဲၢ်အကျါဖဲအံၤတဂၤ ဝံသးစူၤဂဲၤဆၢထၢၣ်ဖးန့ၢ်ဧါနီၤ, လံာ်ဒၤနံးယ့လးအဆၢဖးဒိၣ် 1 အဆၢဖိ 8 န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် အဆၢဖးဒိၣ် 1 အတၢ်ကလုၢ်ထူန့ၣ်လီၤ. အဆၢဖးဒိၣ် 1 အတၢ်ကလုၢ်ထူန့ၣ်လီၤ. ပကလဲၤဒီးဆူမဲာ်ညါတဆီ, ဒီးပမ့ၢ်ကွၢ်ဝဲဒၣ် map တခါအံၤနီၤ, မြေပုံ တခါညါအံၤန့ၣ် ပှၤယူဒၤဖိသ့ၣ်တဖၣ် ဒီးစီၤဒၤနံးယ့လးဒီးအပှၤဂီၢ်မုၢ်သ့ၣ်တဖၣ်န့ၣ် ဘၣ်ဃ့ၢ်ထွါထီၣ်ဝဲဒၣ်, ဒီးပှၤဘၣ်တၢ်စိာ်မၢကဲကုၢ်ဝဲဒၣ်လၢ ဝ့ၢ်ယရူၤၡလ့ၣ် ဒီးအဝဲဒၣ်ဘၣ်လဲၤအိၣ်ဝဲဒၣ်လၢကီၢ်ဘၤဘူၤလိၣ်န့ၣ်လီၤ. ဒီးပမ့ၢ်ကကွၢ်က့ၤဝဲဒၣ်လၢ ဟီၣ်ခိၣ်ဂီၤအံၤန့ၣ်န့ၣ် အိၣ်ဝဲဒၣ်လၢ ကလံၤ စီၣ်တခီ အဝဲအိၣ်လၢမုၢ်ထီၣ်ကလံၤထံးတခီန့ၣ်လီၤ. အဃိသတးဒီး အဝဲသ့ၣ်ဘၣ်လဲၤဝဲဒၣ်လၢတၢ်လီၢ်တၢ်ကျဲသ့ၣ်တဖၣ်အံၤ ခီဖျိလၢ ဘၣ်တၢ်စီၣ်မၢကဲကုၢ်အီၤ ဒီးအဝဲသ့ၣ်ဘၣ်လဲၤအိၣ်ဝဲဒၣ်လၢကီၢ်ဘၤဘူလိၣ်ဒ်သိး ကုၢ်သ့ၣ်တဖၣ်အသိးန့ၣ်လီၤ. အဃိသတးဒီး ပမံမၤဝဲဒၣ်လၢထါဖိန့ၣ် ယကဖးဝဲဒၣ်ထါဖိအိၣ်ဝဲဒၣ်ဒ်လီၤ. ဒၤနံးယ့လးလံာ်လီၢ်လၤ ကဖးမ့ၣ်အူခ့ယုၢ်ပူၤ, ဒၤနံးယ့လးလံာ်လီၢ်ဆီ မ့ၣ်အူခ့ယုၢ်ယွၤစီၣ်ခီ. ဆူမဲာ်ညါတခါန့ၣ် ကူၣ်သ့သးဖးဒၤယ့လး မံမီၢ်လီၤဆီတဲဖျါညီ, ယွၤတၢ်ကျဲၤလၢမုၢ်နံၤခံ ဒၤယ့လးကွဲးဖျါလံ, ဒၤနံးယ့လးကွဲးဖျါလံ. ပမ့ၢ်ကွၢ်က့ၤဝဲလၢထါဖိတၢတယုၢ်န့ၣ် စီၤဒၤနံးယ့လး အဝဲအိၣ်ဒၣ်လၢခ့ယုၢ်ပူၤ, ဒီးပမ့ၢ်ဖးဝဲဒၣ်လံာ်တဘ့ၣ်န့ၣ် မ့ၢ်ဝဲဒၣ်လံာ်လၢအလီၤဆီဝဲဒၣ်, ဒီးပထံၣ်ဘၣ်ဝဲဒၣ်ကစၢ်ယွၤမၤတၢ်လီၤလးလၢ အဒီပုၢ်ဝဲၢ်သ့ၣ်တဖၣ်, ပထံၣ်ဘၣ်ဝဲဒၣ်ကစၢ်ယွၤမၤတၢ်လီၤလးလၢစီၤဒၤနံးယ့လးအဂီၢ်သ့ၣ်တဖၣ်န့ၣ်လီၤ. ဆူညါတခါန့ၣ် ပမ့ၢ်ဖးဝဲဒၣ်လံာ်ဒၤနံးယ့လးအံၤန့ၣ် ပကန့ၢ်ဘၣ်တၢ်ကူၣ်သ့သ့ၣ်တဖၣ်, ဒီးကစၢ်ယွၤအတၢ်တီၢ်ကျဲၤလၢမုၢ်နံၤခံကတၢၢ်ဒၣ်လဲာ်န့ၣ် ပထံၣ်သ့ဝဲဒၣ်ဖဲလံာ်တဘ့ၣ်ညါအံၤအပူၤန့ၣ်လီၤ. ဖးဒၤယ့လးန့ၢ်သးဆး, ယွၤအိၣ်ဒီးနၤပှၤလီၤလး, ဒ်ဒၤယ့လးန့ၢ်သးဆး, ယွၤအိၣ်ဒီးပှၤပှၤလီၤလး. ပမ့ၢ်ဖးဝဲဒၣ်လံာ်ဒၤနံးယ့လးတဘ့ၣ်ညါန့ၣ် ပကဒိးန့ၢ်ဘၣ်ဝဲဒၣ်တၢ်သူၣ်ဆးသးဆး တၢ်သူၣ်ဖးသးဖး, ဒ်သိးဒီးစီၤဒၤနံးယ့လးကစၢ်ယွၤအိၣ်ဒီးအီၤအသိးန့ၣ် ကစၢ်ယွၤစ့ၢ်ကီးအိၣ်ဒီးပှၤန့ၣ်လီၤ. အဝဲန့ၣ်န့ၣ် ပမၤဝဲဒၣ်လၢထါဖိန့ၣ်လီၤ. ပကလဲၤဆူညါတခါန့ၣ် တၢ်လၢစီၤဒၤနံးယ့လးန့ၣ် အဝဲအိၣ်ဒီး ဖံးသ့ၣ်တဖၣ်, ပမ့ၢ်တဲလၢကလီကလီန့ၣ် ဖံးအိၣ်ဝဲဒၣ်, အိၣ်ဝဲဒၣ်ခဲလၢာ်ခဲဆ့ယဲၢ်ဖျၢၣ်, ဖံးယဲၢ်ဖျၢၣ်, စီၤဒၤနံးယ့လးန့ၣ် အဝဲအိၣ်ဝဲဒၣ်ဒီး ဖံးယဲၢ်ဖျၢၣ်န့ၣ်လီၤ. ဒၤနံးယ့လးမ့ၢ်ပှၤလၢအအိၣ်ဒီးအတၢ်တိာ်န့ၣ်လီၤ. တၢတဖျၢၣ်န့ၣ် ပမ့ၢ်ကွၢ်က့ၤအဝဲအတၢ်အိၣ်မူန့ၣ် Daniel is a man of purpose, မ့ၢ်ပှၤတဂၤလၢအအိၣ်ဒီးတၢ်တိာ်န့ၣ်လီၤ. ဒၤနံးယ့လးန့ၣ် မ့ၢ်ပှၤလၢအအိၣ်ဒီးအတၢ်တိာ်န့ၣ်လီၤ. အဝဲအိၣ်ဒီးအတၢ်တိာ်ဒ်သိးဒီး ကမၤထူၣ်ဖျဲးထီၣ်က့ၤဝဲဒၣ် အပှၤဂီၢ်မုၢ်သ့ၣ်တဖၣ် လၢအဲၤကူပတူးပူၤ, လၢဘၤဘူလိၣ်န့ၣ်လီၤ. တကးဒံးဘၣ် ဖံးခံဖျၢၣ်တဖျၢၣ်န့ၣ် ဒၤနံးယ့လးမ့ၢ်ပှၤလၢအအိၣ်ဒီးတၢ်ထုကဖၣ်န့ၣ်လီၤ. Daniel is a man of prayer န့ၣ်လီၤ. စီၤဒၤနံးယ့လးမ့ၢ်ပှၤလၢဃ့ဘါထုကဖၣ်တၢ်န့ၣ်လီၤ. ပမ့ၢ်ကွၢ်လၢလံာ်စီဆှံပူၤန့ၣ် ပကထံၣ်ဘၣ်ဝဲဒၣ်လၢအဝဲဃ့ဘါထုကဖၣ်ဝဲဒၣ်တနံၤန့ၣ်သၢဘျီ, တုၤမ့ၢ်အဝဲဃ့ဘါထုကဖၣ်တၢ်ဒီး အဝဲအိးထီၣ်ဝဲဒၣ် ဟံၣ်အတြဲၤန့ၣ်ဒီး အဝဲတရံးဃာ်ဝဲဒၣ်အမဲာ်ဆူ လၢယရူၤၡလ့ၣ်ဒီး အဝဲဃ့ဘါထုကဖၣ်ဝဲဒၣ်ဆူကစၢ်ယွၤအအိၣ်စ့ၢ်ကီးန့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤအဝဲအတၢ်အိၣ်မူန့ၣ် ဖံးခံဖျၢၣ်တဖျၢၣ်န့ၣ် မ့ၢ်ဝဲဒၣ် prayer man န့ၣ်လီၤ. အဝဲဃ့ဘါထုကဖၣ်တၢ်လီၤ. ပှၤလၢအဃ့ဘါထုကဖၣ်တၢ်န့ၣ် မၤနၢၤတၢ်ထီဘိတဘိယူၢ်ဃီန့ၣ်လီၤ. ဆူညါတခါန့ၣ် သၢတခါန့ၣ် Daniel is a man of prophecy န့ၣ်လီၤ. ဒၤနံးယ့လးမ့ၢ်ပှၤလၢအအိၣ်ဒီး ဝံအတၢ်စံးပာ်လၢတၢ်ကမၤအသးခါဆူညါန့ၣ်လီၤ. စီၤဒၤနံးယ့လးအလံာ်ညါပူၤ ပမ့ၢ်ဖးဝဲဒၣ်လၢတုၤလၢအလီၢ်ခံန့ၣ် ပကထံၣ်ဘၣ်ဝဲဒၣ်လၢ ဝံအတၢ်မၤသးအဝဲလဲၤခီဖျိဘၣ်ဝဲဒၣ်, ဒီးအဝဲအလံာ်သ့ၣ်တဖၣ်န့ၣ် ပမ့ၢ်က့ၤကွၢ်က့ၤဒီးအလီၤဂာ်စ့ၢ်ကီးဒီးလံာ်လီၣ်ဖျါန့ၣ်လီၤ. အဘၣ်လီၢ်ဖီဒ့လိာ်သးဒီးလံာ်လီၣ်ဖျါစ့ၢ်ကီးန့ၣ်လီၤ. အဃိသတးဒီး ပမ့ၢ်တဲဝဲဒၣ်လၢစီၤဒၤနံးယ့လးအံၤန့ၣ် အိၣ်ဒီးဝံအတၢ်စံးပာ်လၢတၢ်ကမၤအသးခါဆူညါအဂီၢ်စ့ၢ်ကီးန့ၣ်လီၤ. Daniel is a man of prophecy န့ၣ်လီၤ. ဆူမဲာ်ညါတခါ မ့ၢ်ကပတဲဝဲဒၣ် ဖံးသၢဖျၢၣ်မ့ၢ်နီၤ, ဖံးသၢဖျၢၣ်လီၤ. ဆူမဲာ်ညါတခါန့ၣ် အဝဲန့ၣ် D နီၤ, ဒၤနံးယ့လးန့ၣ် မ့ၢ်ပှၤလၢအအိၣ်ဒီး D ဖဲန့ၣ်အိၣ်ဝဲဒၣ် D ယဲၢ်ဖျၢၣ်နီၤ, D ယဲၢ်ဖျၢၣ်န့ၣ်လီၤ. ဒၤနံးယ့လးမ့ၢ်ပှၤလၢအအိၣ်ဒီးသးလၢ အသးအိၣ်မၤတၢ်နီၢ်နီၢ်န့ၣ်လီၤ. ပာ်လီၤသးဂၢၢ်ကျၢၤ Daniel is a man of determination နီၤ, အဝဲပာ်လီၤသး အဝဲပာ်လီၤသးဂၢၢ်ကျၢၤ ကမံကမၤတၢ်တခါခါန့ၣ် အဝဲမၤဝဲဒၣ်လီၤတံၢ်လီၤဆဲးလီၤ. အဃိသတးဒီးပန့ၢ်ဘၣ်တၢ်မၤလိလၢ စီၤဒၤနံးယ့လးအအိၣ်တၢတမံၤန့ၣ် အဝဲအိၣ်ဒီး D ဒ်သိးပမ့ၢ်မၤလိအတီၤ 10 န့ၣ် အပှၤမံဖျိထီၣ်န့ၣ် ပှၤသံကွၢ်နၤ နမၤန့ၢ် D ပှဲၤဖျၢၣ်လဲၣ်, D လွံၢ်ဖျၢၣ်ဧါ, ယဲၢ်ဖျၢၣ်ဧါ, ဃုဖျၢၣ်ဧါဒ်န့ၣ်. အဃိသတးဒီးစီၤဒၤနံးယ့လး အဝဲအိၣ်ဒီး D ယဲၢ်ဖျၢၣ်စ့ၢ်ကီးန့ၣ်လီၤ. ခံဖျၢၣ်တဖျၢၣ်န့ၣ် ဒၤနံးယ့လးမ့ၢ်ပှၤလၢအအိၣ်ဒီး တၢ်ပာ်သးလီၤတံၢ်လီၤဆဲးန့ၣ်လီၤ. Decision, Daniel is a man of decision န့ၣ်လီၤ. အဝဲမ့ၢ်ပှၤတဂၤလၢအပာ်သးလီၤတံၢ်လီၤဆဲး, ဒ်သိးတနံၤန့ၣ် ကဃ့ဘါထုကဖၣ်ဝံၤဘျီလဲၣ်န့ၣ် အဝဲမၤဝဲဒၣ်လီၤတံၢ်လီၤဆဲးဝံၤဒီး ကပာ်လီၤသးဒ်သိးတအီၣ်ဘၣ်စီၤပၤအတၢ်အီၣ်တၢ်အီသ့ၣ်တဖၣ်, တၢ်အီၣ်လၢအဝဲတအီၣ်ဘၣ်န့ၣ် မ့ၢ်တၢ်မနုၤလဲၣ်န့ၣ် အဝဲပာ်လီၤတံၢ်လီၤဆဲးဒီး အဝဲဟးဆှဲးဝဲဒၣ်န့ၣ်လီၤ. အဃိသတးဒီးမ့ၢ်ပှၤတဂၤလၢ အိၣ်ဒီးတၢ်ပာ်သးလီၤတံၢ်လီၤဆဲးန့ၣ်လီၤ. သၢထံၣ်တထံၣ်, ဒၤနံးယ့လးမ့ၢ်ပှၤလၢအအိၣ်ဒီးတၢ်လုၢ်ထီၣ်ပာ်စီဆှံအသးန့ၣ်လီၤ. Daniel is a man of dedication. အဝဲပအးလီၤအသးလၢကစၢ်ယွၤအအိၣ်, ပာ်စီဆှံလီၤအသးလီၤ. အဝဲပာ်စီဆှံလီၤအသး, အဝဲအးလီၤအသးလၢကစၢ်ယွၤအအိၣ်လၢလၢပှဲၤပှဲၤလီၤ. လၢဟီၣ်ခိၣ်ချၢန့ၣ် ပှၤလၢအကမၤစၢၤအီၤန့ၣ် မ့ၢ်ဒၣ်ထဲယွၤတဂၤန့ၣ် အဝဲသ့ၣ်ညါဝဲဒၣ်အဃိသတးဒီး ပာ်လီၤဝဲဒၣ်လၢကစၢ်ယွၤအစုပူၤလၢလၢပှဲၤပှဲၤ, ပာ်စီဆှံအသးလၢလၢပှဲၤပှဲၤန့ၣ်လီၤ. လွံၢ်ထံၣ်တထံၣ်, ဒၤနံးယ့လးမ့ၢ်ပှၤလၢအအိၣ်ဒီးတၢ်မၤဖျါထီၣ်တၢ်န့ၣ်လီၤ. Demonstration, အဝဲတၢ်မၤဖျါထီၣ်, အဝဲဒ်သိးမ့ၢ်ဝဲဒၣ် ပှၤယူဒၤဖိတကလုာ် အဝဲအိၣ်ဒီးထံအကီၢ်, အဝဲအိၣ်ဒီးအပှၤဂီၢ်မုၢ်အပှၤကလုာ်အသိးန့ၣ် အဝဲမၤဖျါထီၣ်ဝဲဒၣ် အပှၤကလုာ်သ့ၣ်တဖၣ် ဒ်သိးကအိၣ်ဖျါဝဲဒၣ်လၢကလုာ်ဂၤသ့ၣ်တဖၣ်အမဲာ်ညါ တကးဒံးဘၣ် ဒ်သိးကစၢ်ယွၤအမံၤ ကအိၣ်ဖျါဝဲဒၣ်လၢကလုာ်ဂၤအမဲာ်ညါန့ၣ် အဝဲမၤဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဖဲအဝဲလဲၤတုၤတပူၤလၢ်လၢ် အဝဲမံကဲဘၣ်လၢကုၢ်ဘၣ်ဆၣ်သနာ်က့န့ၣ် အဝဲပာ်ဖျါထီၣ်ဝဲဒၣ် ကစၢ်ယွၤအိၣ်ဒီးအီၤ, ကစၢ်ယွၤမ့ၢ်ပှၤလၢအစိကမီၤဒိၣ်န့ၣ် အဝဲပာ်ဖျါထီၣ်ဝဲဒၣ်န့ၣ်လီၤ. အဃိသတးဒီး ဒၤနံးယ့လးမ့ၢ်ပှၤလၢအအိၣ်ဒီးတၢ်မၤဖျါထီၣ်တၢ်န့ၣ်လီၤ. လၢကစၢ်ယွၤအဂီၢ်မ့ၢ်ဂ့ၤ, လၢအပှၤကလုာ်အဂီၢ်မ့ၢ်ဂ့ၤ, လၢအထံအကီၢ်မ့ၢ်ဂ့ၤန့ၣ် အဝဲမၤဖျါထီၣ်ဝဲဒၣ်န့ၣ်လီၤ. ယဲၢ်ထံၣ်တထံၣ်န့ၣ် Daniel is a man of dedication. ဒၤနံးယ့လးမ့ၢ်ပှၤလၢအအိၣ်ဒီးတၢ်ဖျါလီၤဆီန့ၣ်လီၤ. တၢ်ဖျါလီၤဆီ, ပမ့ၢ်ကွၢ်လၢလံာ်စီဆှံပူၤန့ၣ် ပှၤလၢအဖျါလီၤဆီဒ်သိးစီၤပၤစီၤစီလူး, အဝဲမ့ၢ်ပှၤလၢအဖျါလီၤဆီဝဲဒၣ်လၢကမျၢၢ်သ့ၣ်တဖၣ်အမဲာ်ညါနီၤ. လၢပှၤဂၤန့ၣ် အကျါန့ၣ် ပမ့ၢ်ကွၢ်န့ၣ် အဝဲန့ၣ်ဖျါလီၤဆီဝဲဒၣ် အဘ့ၣ်အညၣ်သ့ၣ်တဖၣ်မ့ၢ်ဂ့ၤ, အက့ၢ်အဂီၤသ့ၣ်တဖၣ်မ့ၢ်ဂ့ၤ, နမ့ၢ်ကွၢ်လၢနီၢ်ခိန့ၣ်န့ၣ် ဂ့ၤဒီတဂၤညါ, တကးဒံးဘၣ် နမ့ၢ်ကွၢ်လၢအနီၢ်သးစ့ၢ်ကီးန့ၣ် လၢဂ့ၤဝဲဒၣ် အိၣ်ဒီးအတၢ်ကူၣ်ဘၣ်ကူၣ်သ့လၢပှဲၤဝဲဒၣ်, တုၤဒၣ်လဲာ်လၢစီၤပၤပာ်အီၤလၢခံဂၤတဂၤ လၢအမ့ၢ်ပှၤလၢကခီၣ်ဝဲဒၣ်စီၤပၤအတၢ်ထူးတၢ်တီၤသ့ၣ်တဖၣ်န့ၣ်လီၤ. အဃိသတးဒီး စီၤဒၤနံးယ့လးမ့ၢ်ပှၤလၢအအိၣ်ဒီးတၢ်ဖျါလီၤဆီန့ၣ်လီၤ. အဃိသတးဒီး ပမ့ၢ်က့ၤကွၢ်က့ၤဝဲဒၣ် စီၤဒၤနံးယ့လးအတၢ်အိၣ်မူန့ၣ် လၢပှၤဂၤအမဲာ်ညါ, လၢကလုာ်တဂၤအမဲာ်ညါန့ၣ် မ့ၢ်ပှၤတဂၤလၢအဖျါလီၤဆီစ့ၢ်ကီးန့ၣ်လီၤ. ပကလဲၤဆူညါတထံၣ်, လံာ်ဒၤနံးယ့လးအဆၢဒိၣ် 1 အပူၤန့ၣ် အိၣ်ဝဲဒၣ်ဒီးတၢ်ဂ့ၢ်ယဲၢ်မံၤန့ၣ်လီၤ. တၢ်ဂ့ၢ်ယဲၢ်မံၤ, အဃိသတးဒီး ပကလဲၤဝဲဒၣ်တဆၢဘၣ်တဆၢ, တဆၢဘၣ်တဆၢန့ၣ်လီၤ. ပကွၢ်ဖဲ 1 တမံၤနီၤ, တၢ်ဂ့ၢ်တၢ်ကျိၤအိၣ်ဝဲဒၣ်ယဲၢ်မံၤ, 1 တမံၤန့ၣ် အိၣ်ဝဲဒၣ်ဖဲ 1, တၢ်စီၤမ့ကဲကုၢ်ယွၤအပှၤဃုထၢဖိသ့ၣ်တဖၣ်ဒီး တၢ်ဟံးထီၣ်ကွံာ်ယွၤအတၢ်လုၢ်ဟံၣ် အတၢ်ပာ်ဖှိၣ်သ့ၣ်တဖၣ်, အတၢ်ထူးတၢ်တီၤသ့ၣ်တဖၣ်ခဲလၢာ်ဆူ ဘၤဘူလိၣ်လၢအမ့ၢ်ဝဲဒၣ် ပှၤတခီဘီမုၢ်ဖိသ့ၣ်တဖၣ် အထံအကီၢ်ပူၤန့ၣ်လီၤ. ပကဖးဝဲဒၣ်ဖဲဒၤနံးယ့လးအဆၢဖးဒိၣ် 1 အဆၢဖိ 1 ဒီးတုၤလၢ 2 လီၤ. ပလံာ်စီဆှံမ့ၢ်အိၣ်ဒီး ပကအီၣ်ဒီးဖးဝဲဒၣ်တဂၤနီၤ, လၢပဒီပုၢ်ဝဲၢ်အကျါ ပကဖးဝဲဒၣ်တဂၤလီၤ. တၢ်ဘျုးဒိၣ်မးန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ် တၢ်ဂ့ၢ်တၢတမံၤဒီး အဆၢဖးဒိၣ် 1 န့ၣ် ပနီၤဖးလီၤဝဲဒၣ် ယဲၢ်မံၤသ့ဝဲဒၣ်န့ၣ်လီၤ. ပနီၤဖးလီၤဝဲဒၣ် တၢ်ဂ့ၢ်တမံၤတမံၤမံၤ အိၣ်ဝဲဒၣ်တုၤလၢယဲၢ်ခါန့ၣ်လီၤ. အဝဲတၢတထံၣ်န့ၣ် တၢ်စီၤမ့ကဲကုၢ်ဝဲဒၣ် ပမ့ၢ်ဖးဝဲဒၣ်လံာ်စီဆှံပူၤန့ၣ် ပကထံၣ်ဘၣ်ဝဲဒၣ်လၢ ပှၤယူဒၤဖိသ့ၣ်တဖၣ် အဝဲသ့ၣ်အထံအကီၢ်လၢ တၢ်လုၢ်ဟံၣ်အညါပူၤ လီခီသ့ၣ်တဖၣ်မ့ၢ်ဂ့ၤ, ထူဧိၤလွဲဧိၤသ့ၣ်တဖၣ်မ့ၢ်ဂ့ၤ, တၢ်ထူးတၢ်တီၤသ့ၣ်တဖၣ်ခဲလၢာ်န့ၣ် တၢ်စိာ်မၢကဲကုၢ်ဝဲဒၣ်ဆူပှၤတခီဘီမုၢ်ဖိသ့ၣ်တဖၣ်ထံကီၢ်လၢဘၤဘူၤလိၣ်န့ၣ်လီၤ. ပကလဲၤဆူတၢ်ဂ့ၢ်ခံထံၣ်တထံၣ်န့ၣ် တၢ်ဃုထၢထီၣ်ပှၤသးစၢ်လၢအကမၤဘၤဘူလိၣ်အစီၤပၤအတၢ်ဖံးတၢ်မၤန့ၣ်လီၤ. လံာ်ဒၤနံးယ့လးအဆၢဖးဒိၣ် 1 အဆၢဖိ 3 ဒီးတုၤလၢ 7 လီၤ. တၢ်ဃုထၢထီၣ်ပှၤသးစၢ်လၢအကမၤဘၤဘူလိၣ်အစီၤပၤအတၢ်ဖံးတၢ်မၤန့ၣ်လီၤ. ဖဲအံၤန့ၣ် ပှၤဃုထၢထီၣ်ပှၤသးစၢ်လွံၢ်ဂၤလၢအကမၤဝဲဒၣ် စီၤပၤအတၢ်မၤ, ဘၤဘူလိၣ်အစီၤပၤအတၢ်မၤန့ၣ်လီၤ. ပှၤသးစၢ်သ့ၣ်တဖၣ်အံၤန့ၣ် ပထံၣ်ဝဲဒၣ်လၢအက့ၢ်အဂီၤဂ့ၤဝဲ, ဒီးအမဲာ်သူအမဲာ်ဂီၤတအိၣ်ဘၣ်လၢအလိၤနီတမံၤဘၣ်န့ၣ်လီၤ. ဒီးဖဲအံၤန့ၣ်တဘျီဃီန့ၣ် ပကထံၣ်ဘၣ်ဝဲဒၣ်လၢအဝဲသ့ၣ်န့ၣ်အိၣ်ဒီးအတၢ်ကူၣ်ဘၣ်ကူၣ်သ့, ဒီးပမ့ၢ်က့ၤကွၢ်က့ၤလၢ လံာ်စီဆှံပူၤန့ၣ် ဖျါဝဲဒၣ်လၢ လံာ်ဒၤနံးယ့လးအဆၢဖးဒိၣ် 3 ဒီးတုၤလၢ အဆၢဖိ 3 ဒီးတုၤလၢအဆၢဖိ 7 န့ၣ်လီၤ. ပဖးဆူမဲာ်ညါကဒီးတဂၤလီၤ. အဆၢဖိ 3 ဒီးတုၤလၢအဆၢဖိ 7 ဖးကဒီးဆူမဲာ်ညါတဂၤနီၤ. မ့ၢ်တၢ်ဘျုးဒိၣ်မးန့ၣ်လီၤ. ဖဲအံၤန့ၣ် ပမ့ၢ်ကနၣ်ဝဲဒၣ် ကယီကယီဖိန့ၣ် ပကထံၣ်ဘၣ်ဝဲဒၣ်လၢ ဘၤဘူလိၣ်အစီၤပၤ ဃုထၢထီၣ်ဝဲဒၣ် ပှၤသူၣ်စၢ်သးဘီၣ်လွံၢ်ဂၤ ဒီးအဝဲသ့ၣ်ဆီတလဲကွံာ်ဝဲဒၣ်အမံၤန့ၣ်လီၤ. ပမ့ၢ်က့ၤကွၢ်က့ၤလၢတၢ်စံၣ်စိၤတဲစိၤပူၤန့ၣ် စီၤဒၤနံးယ့လးဖဲလၢအဝဲဘၣ်တၢ်စိာ်မၢကဲကုၢ်လၢ ထံအကီၢ်ဒီးဆူဘၤဘူလိၣ်န့ၣ် ဘၣ်သ့ၣ်သ့ၣ်အသးကအိၣ်ဒၣ်ထဲ 17 နံၣ်ဖိအဘၢၣ်ကဝီၤန့ၣ်လီၤ. အဃိသတးဒီး မ့ၢ်ဝဲဒၣ်ပှၤသူၣ်စၢ်သးဘီၣ်တဂၤဒ်လီၤ. ဒီးမ့ၢ်စ့ၢ်ကီးပှၤတဂၤလၢ အိၣ်ဒီးအက့ၢ်အဂီၤဂ့ၤ ဒ်သိးလံာ်စီဆှံပာ်ဖျါထီၣ်ဝဲအသိး ပဖးဝဲဒၣ်ဖဲန့ၣ်လီၤ. ဆူမဲာ်ညါတၢ်ဂ့ၢ်သၢထံၣ်တထံၣ်န့ၣ် စီၤဒၤနံးယ့လးဒီးအသကိးသ့ၣ်တဖၣ်န့ၣ် ဃ့တၢ်ခွဲးတၢ်ယာ်လၢစီၤပၤလီၤ. စီၤဒၤနံးယ့လးဒီးအသကိးသ့ၣ်တဖၣ်န့ၣ် ဃ့တၢ်ခွဲးတၢ်ယာ်လၢစီၤပၤလီၤ. ဒၤနံးယ့လးအဆၢဖးဒိၣ် 1 အဆၢဖိ 8 ဒီးတုၤလၢ 14 ပမ့ၢ်ကွၢ်ဖဲန့ၣ်န့ၣ် စီၤဒၤနံးယ့လးပာ်တၢ်လၢအသးကံၢ်ပူၤလၢ အတမၤကဆှီဘၣ်အသးလၢစီၤပၤအတၢ်အီၣ်ဝံၣ် ဒီးစပံးထံလၢအအီန့ၢ်ဘၣ်, ဒီးဃ့ဝဲလၢပှၤဒ့ဒုၣ်ဖိအခိၣ်ဒ်သိးအသုတမၤကဆှီဘၣ်အသးလၢအီၤတဂ့ၤလီၤ. ဘၣ်သ့ၣ်သ့ၣ် ပှၤဃုထၢထီၣ်အဝဲသ့ၣ် အဝဲသ့ၣ်ကဘၣ်လဲၤဝဲဒၣ်ဆူစီၤပၤအမဲာ်ညါအဃိသတးန့ၣ်ဒီး အဝဲသ့ၣ်ကဘၣ်အိၣ်ဒီးဂံၢ်ဒီးဘါ, ကဘၣ်ဖျါဃံဖျါလၤဝဲဒၣ်, တကးဒံးကဘၣ်အိၣ်ဒီး ခိၣ်နူာ်လၢအဂ့ၤ, ကဘၣ်အိၣ်ဒီးတၢ်ပ့ၢ်တၢ်ဆါအဂီၢ်န့ၣ် ပှၤဟ့ၣ်လီၤအဝဲသ့ၣ်လၢစီၤပၤအတၢ်အီၣ်တၢ်အီသ့ၣ်တဖၣ်နီၤ. မ့မ့ၢ်နနၤယၤမ့ၢ်န့ၣ် ပကအီၣ်ဘၣ်ဃီန့ၣ်န့ၣ် ပတဂံၢ်ဂူာ်ပခိၣ်နီတဘျီလၢၤဘၣ်. ဘၣ်ဆၣ်သနာ်က့ဒီး စီၤဒၤနံးယ့လးဒီးအသကိးသ့ၣ်တဖၣ်န့ၣ် အဝဲဃ့ဝဲဒၣ်တၢ်ခွဲးတၢ်ယာ်ဒ်သိးအသုတအီၣ်ဘၣ် စီၤပၤအတၢ်အီၣ်တဂ့ၤအဂီၢ်န့ၣ်လီၤ. နီၢ်နီၢ်တခီန့ၣ် အဝဲသ့ၣ်မံအီၣ်လၢကန့ၢ်ဝဲဒၣ်နီၤ. အဝဲသ့ၣ်မံအီၣ်လၢကန့ၢ် ဘၣ်ဆၣ်သနာ်က့န့ၣ် ယဆိကမိၣ်န့ၣ် ဘၣ်သ့ၣ်သ့ၣ်ကမ့ၢ်ဒ်သိးအဝဲသ့ၣ်အဲၣ်ဒိးလီၣ်ဖျါထီၣ်ကစၢ်ယွၤ အစိကမီၤအိၣ်အါန့ၢ်ဒံး စီၤပၤအတၢ်အီၣ် လဲၣ်န့ၣ် အဝဲသ့ၣ်အဲၣ်ဒိးလီၣ်ဖျါထီၣ်အဃိသတးဒီး အဝဲသ့ၣ်ညံဝဲဒၣ်ဒ်န့ၣ် အဝဲသ့ၣ်တအီၣ်ဘၣ်စီၤပၤတၢ်အီၣ်ဒ်န့ၣ်လီၤ. ယဆိကမိၣ်စီၤဒၤနံးယ့လးဒီးအသကိးသ့ၣ်တဖၣ်န့ၣ် အဝဲသ့ၣ်ကတၢၢ်ပီၣ်တၢၢ်ဘီတဂၤ ပကမၤကွၢ်စ့ၢ်ကီး ကစၢ်ယွၤဒီးတၢ်အီၣ်အံၤန့ၣ်န့ၣ် အစိကမီၤဒိၣ်ထဲလဲၣ်န့ၣ် ပကဒုးနဲၣ်ဖျါလၢ ဘၤဘူလိၣ်အစီၤပၤအမဲာ်ညါ လၢဘၤဘူလိၣ်အထံအကီၢ်အမဲာ်ညါလီၤ. အဃိသတးဒီး အဝဲသ့ၣ် ဘၣ်သ့ၣ်သ့ၣ် ယဆိကမိၣ်လၢအဝဲသ့ၣ်ပာ်လီၤအသးဒ်န့ၣ်အဃိသတးဒီး အဝဲသ့ၣ်ဃ့ဝဲဒၣ်တၢ်ပျဲလၢ စီၤပၤ ဒ်သိးအဝဲသ့ၣ်သုတအီၣ်ဘၣ်စီၤပၤအတၢ်အီၣ်တဂ့ၤအဂီၢ်န့ၣ်လီၤ. ဆူမဲာ်ညါတခီ လွံၢ်ဘီတဘီန့ၣ် အသီ 10 ဝံၤအလီၢ်ခံ တၢ်အဆၢန့ၣ်လီၤ. အသီ 10 ဝံၤအလီၢ်ခံ တၢ်အဆၢန့ၣ်လီၤ. ဒၤနံးယ့လးအဆၢဖးဒိၣ် 1 အဆၢဖိ 15 ဒီးတုၤလၢ 17 န့ၣ် တုၤမ့ၢ်အဝဲသ့ၣ်ဃ့ကွၢ်ဝဲဒၣ် တၢ်ပျဲလၢ မၢဝဲဒၣ်အန့ၣ် စီၤပၤခိးကွၢ်အဝဲသ့ၣ်အသီ 10 နီၤ, မၢပှၤခိးကွၢ်အဝဲသ့ၣ်အသီ 10 အဝဲသ့ၣ်တအီၣ်ဘၣ်စီၤပၤတၢ်အီၣ်တၢ်အီန့ၣ်ဘၣ်. အဝဲသ့ၣ်တအီၣ်ဝဲဒၣ်စီၤပၤတၢ်အီတၢ်အီအဃိသတးဒီး မၢဝဲဒၣ်ပှၤခိးကွၢ်အဝဲသ့ၣ်အသီ 10 ဝံၤအလီၢ်ခံအဆၢကတီၢ်န့ၣ်လီၤ. ပတၢ်အိၣ်မူအပူၤန့ၣ် တၢ်မၤလိတခီန့ၣ် ပမ့ၢ်ပာ်လီၤပသးလီၤတံၢ်လီၤဆဲးလၢ ပကအိၣ်မူလၢကစၢ်ယွၤအဂီၢ်န့ၣ် ပက့ၢ်ပဂီၤသ့ၣ်တဖၣ်န့ၣ် ပတၢ်အိၣ်မူသ့ၣ်တဖၣ်န့ၣ် ကဖျါလီၤဆီန့ၢ်ဒံးပှၤဂုၤပှၤဂၤန့ၣ်လီၤ. အသီ 10 ဝံၤန့ၣ် နကဖျါကူၣ်သ့, နကဖျါသးဆး, နကဖျါလီၤလိၢ်လီၤလးန့ၣ်လီၤ. ပကဖးဝဲဒၣ်ဖဲအဆၢဖိ 15 ဒီးတုၤလၢ 17, ဝံသးစူၤဒီးဖးန့ၢ်ယၤတဂၤနီၤ, 15 ဒီးတုၤလၢ 17 မ့ၢ်အတဲဝဲဒၣ်ဒ်လဲၣ်န့ၣ်နီၤ. မ့ၢ်တၢ်ဘျုးဒိၣ်မးန့ၣ်လီၤ. အဝဲန့ၣ်န့ၣ် အသီ 10 ဝံၤအလီၢ်ခံ, အဝဲသ့ၣ်တမ့ၢ်လၢ တအီၣ်ဘၣ်တၢ်အီၣ်ဘၣ်, အဝဲသ့ၣ်အီၣ်ထဲတၢ်ဒိးတၢ်လၣ်, တအီၣ်ဘၣ်စီၤပၤအတၢ်အီၣ်ဘၣ်တခါလီၤ. ဒီးအဝဲသ့ၣ်မၤဝဲဒၣ်အသီ 10, ပမ့ၢ်တဲလၢအခဲန့ၣ် အဝဲသ့ၣ်အိၣ်ဒီးတၢ်ဒုၣ်တၢ်အီၣ်, ဒီးတၢ်ဃ့ဘါထုကဖၣ်လၢကစၢ်ယွၤအအိၣ်အသီ 10, အသီ 10, ဒီးဘၣ်သ့ၣ်သ့ၣ်လၢစီၤပၤန့ၣ် ကခိးကွၢ်ဝဲဒၣ်, ကဟ့ၣ်ဝဲဒၣ်, ကဟ့ၣ်ဆိဝဲဒၣ်တၢ်ခွဲးတၢ်ယာ်ထဲအသီ 10 ဖိလီၤ. ဘၣ်မနုၤလဲၣ်န့ၣ် မ့ၢ်ယံာ်ဒီးယံာ်ထီၣ်န့ၣ် ဘၣ်ယိၣ်လၢအဝဲသ့ၣ်ကဘၣ်ဒိဘၣ်ထံးက့ၤဝဲဒၣ်လၢ အတၢ်အိၣ်ဆူၣ်အိၣ်ချ့အဂီၢ်မ့ၢ်ဂ့ၤ, လၢအက့ၢ်အဂီၤမ့ၢ်ဂ့ၤန့ၣ်လီၤ. အဃိသတးဒီး ပကခိးကွၢ်ဆိန့ၣ်အသီ 10 အဒိနီၤ, ပမ့ၢ်တဲလၢပကျိာ်န့ၣ် ပကခိးကွၢ်ဆိန့ၣ်အသီ 10, ပမၤကွၢ်စ့ၢ်ကီးအသီ 10, ဒီးဖဲအံၤန့ၣ် လံာ်စီဆှံပာ်ဖျါထီၣ်ဝဲဒၣ်ဒ်သိးမုၢ်ကပဖးန့ၢ်အသီန့ၣ်, အသီ 10 ဝံၤအလီၢ်ခံန့ၣ် တၢ်တဲဝဲဒၣ်လၢ အဝဲသ့ၣ်အက့ၢ်အဂီၤသ့ၣ်တဖၣ်န့ၣ် ဂ့ၤဝဲဒၣ်, တကးဒံးဘၣ် အဝဲသ့ၣ်အိၣ်ဒီးအတၢ်ကူၣ်ဘၣ်ဖးသ့ တၢ်သ့ၣ်ညါနၢ်ပၢၢ်သ့ၣ်တဖၣ်န့ၣ်လီၤ. အဃိသတးဒီး ပမၤန့ၢ်ဘၣ်တၢ်မၤလိဖဲအံၤတဘျီန့ၣ် မ့ၢ်ဝဲဒၣ်လၢ ပမ့ၢ်ပာ်လီၤပသးလီၤတံၢ်လီၤဆဲးဒီး ပကမၤတၢ်ဒ်န့ၣ်န့ၣ်န့ၣ် အသီ 10 ပကမၤကွၢ်ထဲအသီ 10 ဝံၤအလီၢ်ခံန့ၣ်န့ၣ် တၢ်လီၤဆီကအိၣ်ထီၣ်ဝဲဒၣ်သပှၢ်ကတၢၢ်ဒ်သိး စီၤဒၤနံးယ့လးဒီးအတံၤသကိးသ့ၣ်တဖၣ်န့ၣ်လီၤ. တၢ်ဂ့ၢ်ယဲၢ်ထံၣ်တထံၣ် 3 နံၣ်ဝံၤအလီၢ်ခံန့ၣ်လီၤ. မ့ၢ်ကဲန့ၣ် အသီ 10, ဒီးအခဲအံၤန့ၣ်န့ၣ် 3 နံၣ်ဝံၤအလီၢ်ခံန့ၣ်လီၤ. ဒၤနံးယ့လးအဆၢဖးဒိၣ် 1 အဆၢဖိ 18 ဒီးတုၤလၢ 21, အဝဲဒၣ် 3 နံၣ်ဝံၤအလီၢ်ခံန့ၣ် ကဘၣ်လဲၤနုာ်ဝဲဒၣ်ဆူစီၤပၤအမဲာ်ညါန့ၣ်လီၤ. စီၤပၤကတိၤတၢ်ဒီးအဝဲသ့ၣ်ဒီး ထံၣ်ဝဲဒၣ်လၢအမ့ၢ်ပှၤသ့ၣ်တဖၣ်အံၤန့ၣ် မ့ၢ်ပှၤလၢ အသ့အဘၣ်ဒီးအလီၤဆီဒိၣ်မးလီၤ. 3 နံၣ်ဝံၤအလီၢ်ခံန့ၣ် အဆၢန့ၣ်မ့ၢ်တၢ်လၢအလီၤလိၢ်လီၤလးဒိၣ်မးလီၤ. လၢမဲာ်ညါတပတီၢ်န့ၣ် အဝဲပှၤခိးကွၢ်အဝဲသ့ၣ်လၢအသီ 10 အပူၤလီၤ. အဝဲသ့ၣ်မၤကွၢ်ဝဲဒၣ်ကစၢ်ယွၤလၢအသီ 10 ပူၤလီၤ. ဘၣ်ဆၣ်သနာ်က့ဒီး စီၤပၤနဘူၤခၣ်နစၢ်န့ၣ် ဟ့ၣ်လီၤဝဲဒၣ်တၢ်ကလုၢ်ဒ်သိး ပှၤကခိးကဒါက့ၤအဝဲသ့ၣ် 3 နံၣ်ဝံၤအလီၢ်ခံန့ၣ်လီၤ. တဘျီတခီၣ်န့ၣ် လဲၤကဲသးဒ်လဲၣ်န့ၣ် ပမၤကွၢ်ကစၢ်ယွၤဝံၤလံနီၤ, ပမၤကွၢ်ကစၢ်ယွၤဝံၤလံ တဘျီဃီဒီး ပထံၣ်ဝဲဒၣ်လၢပတၢ်အိၣ်မူန့ၣ်လီၤဆီတဘျီဃီန့ၣ်ဒီး ပအိၣ်ပတီၢ်ကွံာ်ဝဲဒၣ်ဖဲန့ၣ်လီၤ. ပအိၣ်ပတီၢ်ကွံာ်ဝဲဒၣ်ဖဲန့ၣ် ပတဆဲးလဲၤဝဲဒၣ်ဆူမဲာ်ညါလၢၤဘၣ်တဘျီဃီဒီး ဖဲန့ၣ်န့ၣ် စီၤဒၤနံးယ့လးဒီးအတံၤသကိးသ့ၣ်တဖၣ်ဧါန့ၣ် တမ့ၢ်ထဲလၢအသီ 10 အတီၢ်ပူၤဘၣ်, တမ့ၢ်ထဲလၢ 1 လါ 2 လါအတီၢ်ပူၤဘၣ်, အဝဲသ့ၣ် ပှၤခိးကွၢ်အဝဲသ့ၣ် 3 နံၣ်ညါနီၤ, ပှၤခိးကွၢ်ဒီးတကးဒံးဘၣ် အဝဲသ့ၣ်မၤကွၢ်ဝဲဒၣ်ကစၢ်ယွၤ 3 နံၣ်ဝံၤအလီၢ်ခံန့ၣ်န့ၣ် ပထံၣ်ဝဲဒၣ်လၢ တၢ်လီၤဆီဖးဒိၣ်ဟဲအိၣ်ထီၣ်ဝဲဒၣ်လၢအဝဲသ့ၣ်အဂီၢ်န့ၣ်လီၤ. 18 ဒီးတုၤလၢ 21 ပကဖးတဂၤနီၤ, 18 ဒီးတုၤလၢ 21 န့ၣ်လီၤ. လံာ်ဒၤနံးယ့လး အဆၢဖးဒိၣ် 1 အဆၢဖိ 18 ဒီးတုၤလၢ 21. တၢ်ဘျုးဒိၣ်မးန့ၣ်လီၤ. ဖဲအံၤန့ၣ် ပကထံၣ်ဝဲဒၣ်လၢ တုၤမ့ၢ် 3 နံၣ်ဝံၤအလီၢ်ခံန့ၣ် တၢ်လီၤလိၢ်လီၤလးမၤတၢ်လၢအဝဲသ့ၣ်တဖၣ်အပူၤန့ၣ်လီၤ. မ့ၢ်ကအသီ 10 ဟီန့ၣ်န့ၣ် လီၤဆီမ့ၢ်လီၤဆီထီၣ်လံတစဲးလံ. ဘၣ်ဆၣ်သနာ်က့န့ၣ် တမ့ၢ်တၢ်လၢတၢ်ပှဲၤဒံးဘၣ်. မ့ၢ်ကအဝဲသ့ၣ်မၤကွၢ်ဝဲဒၣ်အသီ 10 န့ၣ် ထံၣ်ဝဲဒၣ်လၢအဘ့ၣ်အညၣ်ဂ့ၤဝဲဒၣ်, ဝဲဒၣ်ထံၣ်ဝဲဒၣ်လၢအအိၣ်ဒီးအတၢ်သူၣ်ဆးသးဆး, ဒီးထံၣ်ဝဲဒၣ်လၢ အိၣ်ဒီးအတၢ်သ့ၣ်ညါနၢ်ပၢၢ်အိၣ်ဝဲဒၣ်န့ၣ်လီၤ. စီၤဒၤနံးယ့လး ဒီးအတံၤသကိးသ့ၣ်တဖၣ်န့ၣ် ဘၣ်ဆၣ်သနာ်က့န့ၣ် အဝဲသ့ၣ်ထးမၤကွၢ်ကဒီးဝဲဒၣ်ဆူမဲာ်ညါ 3 နံၣ်ဝံၤအလီၢ်ခံ, အဝဲသ့ၣ်ခိးဝဲဒၣ် 3 နံၣ်ဝံၤအလီၢ်ခံတဘျီဃီန့ၣ်ဒီး တၢ်မၤအသးဒ်လဲၣ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ ဂ့ၤန့ၢ်ဒံးလၢညါခီအဆး 10, ဂ့ၤန့ၢ်ဒံးလၢညါခီအဆး 10 ညါလီၤ. လၢညါခီန့ၣ် ဂ့ၤမ့ၢ်ဂ့ၤလံ, အတၢ်ကူၣ်ဘၣ်ကူၣ်သ့ဂ့ၤလံ, အဘ့ၣ်အညၣ်ဂ့ၤလံ, ဘၣ်ဆၣ်သနာ်က့ ခဲအံၤတဘျီဃီန့ၣ် ဂ့ၤန့ၢ်ဒံးလၢအလီၢ် အါန့ၢ်ဒံးလၢအလီၢ်န့ၣ်လီၤ. အဃိသတးဒီး ပဒိးန့ၢ်ဘၣ်တၢ်မၤလိဖဲအံၤန့ၣ်န့ၣ် ပတၢ်အိၣ်မူန့ၣ် ပမၤကွၢ်ဝဲဒၣ်ကစၢ်ယွၤ တၢတဘျီ လၢမဲာ်ညါတဘျီန့ၣ် ကစၢ်ယွၤကဟ့ၣ်ပှၤတၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ဒီး ပမံၤသးတီဒီးအီၤ တုၤလၢအကတၢၢ်န့ၣ် အဝဲကဟ့ၣ်လီၤပှၤတၢ်အဆးသ့ၣ်တဖၣ်အဆးသ့ၣ်တဖၣ် ဒ်သိးစီၤဒၤနံးယ့လး ဒီးအတံၤသကိးသ့ၣ်တဖၣ်န့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်လံာ်ဒၤနံးယ့လးအဆၢဖးဒိၣ် 1 ဒီးပဒိးန့ၢ်ဘၣ်တၢ်မၤလိမၤဒိးလၢ လံာ်ဒၤနံးယ့လးအဆၢဖးဒိၣ် 1 အံၤအပူၤန့ၣ်လီၤ. အဃိသတးဒီး ပဟ့ၣ်ဂံၢ်ဟ့ၣ်ဘါအါထီၣ် မ့တမ့ၢ်ဘၣ်ဒီး ပသံကွၢ်သံဒိးအါထီၣ် ဒီးပတဲအါထီၣ်မ့ၢ်အိၣ်ဒီး ပတဲဝဲဒၣ်သ့န့ၣ်လီၤ. ပဟ့ၣ်လီၤတၢ်ဆၢကတီၢ်လၢပဒီပုၢ်ဝဲၢ်သ့ၣ်တဖၣ်ကိးဂၤဒဲးအဂီၢ်န့ၣ်လီၤ. မ့ၢ်ပသံကွၢ်သ့, ပတဲအါထီၣ်သ့, ပဟ့ၣ်ဂံၢ်ဟ့ၣ်ဘါအါလီၤသကိးပသးသ့စ့ၢ်ကီးန့ၣ်လီၤ. မ့ၢ်တအိၣ်ဘၣ်ဒီး, မ့ၢ်တအိၣ်ဘၣ်ဒီး, မ့ၢ် သ့ဝဲ, ပမ့ၢ်မၤဒ်သိးအဝဲသ့ၣ်န့ၣ်, ဒ်သိးလံာ်စီဆှံပာ်ဖျါထီၣ်အသိး, တၢအသိးန့ၣ် ပက့ၤက့ၤကဝီၤကလီၤဆီထီၣ်ဝဲဒၣ်, ဒီးပမ့ၢ်မၤအါန့ၢ်န့ၣ်အလီၢ်န့ၣ်န့ၣ် ကလီၤဆီအါထီၣ် အါထီၣ် အါထီၣ်ဝဲဒၣ်န့ၣ်လီၤ. မ့ၢ် လၢသရၣ်ဒိၣ်ဟီန့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါအါထီၣ်တၢ်အိၣ်ဒံးဧါ. မ့ၢ် အါထီၣ် အါထီၣ် အဝဲန့ၣ် ပကပာ်တီၢ်ဖဲန့ၣ်လီၤ. ပကနၢ်ပၢၢ်ဒ်သိးပနၢ်ပၢၢ်အသိး ဒ်သိးပသရၣ်တဲဘၣ်အသိးန့ၣ်လီၤ. ပကလဲၤဆူမဲာ်ညါတဆၢဒိၣ်လီၤ. ယဲန့ၣ် ယကတဲထဲအဝဲအတၢ်ဂ့ၢ်မိၢ်ပှၢ်သ့ၣ်တဖၣ်ဒီးအဝဲ အပတီၢ်ပတီၢ်ဖိသ့ၣ်တဖၣ်န့ၣ်လီၤ. ပဝဲပကက့ၤဆိကမိၣ်အါထီၣ်က့ၤ ပကက့ၤ ကဟံးန့ၢ်က့ၤတၢ်မၤလိအါထီၣ်က့ၤလၢပနီၢ်ကစၢ်ဒၣ်ဝဲန့ၣ်လီၤ. ပကလဲၤဆူအဝဲအ chapter 2 နီၤ, chapter 2 န့ၣ်လီၤ. တၢ်ဂ့ၢ်တၢ်ကျိၤမ့ၢ်အိၣ်န့ၣ် တၢ်ဆၢကတီၢ်မ့ၢ်အိၣ်န့ၣ် ယအဲၣ်ဒိးတဲတုၤလၢအကတၢၢ်လီၤ. နာ်က့ မ့ၢ်အကတၢၢ်မ့ၢ်မုၢ်ဆ့ၣ်ကဝါလီၤ. မ့ၢ်အကတၢၢ်မ့ၢ်မုၢ်ဆ့ၣ်ကဝါလီၤ. ပကလဲၤဆူအန့ၣ် chapter 2 လီၤ. တနံၤညါအံၤ ဆိကမိၣ်ကဝံၤဒၣ်ခံဆၢလီၤနီၤ. ဝံၤခံဆၢနာ်က့ ပအိၣ်ဒၣ်ပဟ့ၣ်ဂံၢ်ဟ့ၣ်ဘါအါထီၣ်သကိးပသးလီၤ. တမ့ၢ်လၢ ပလၢပပှဲၤဘၣ်, တမ့ၢ်လၢပနၢ်ပၢၢ်အဃိသတးဒီး တမ့ၢ်ဘၣ်နီၤ, ပကဟ့ၣ်ဂံၢ်ဟ့ၣ်ဘါအါထီၣ်သကိးပသးန့ၣ်လီၤ. အဝဲန့ၣ်န့ၣ် မ့ၢ်ဝဲဒၣ်လံာ်ဒၤနံးယ့လးအဆၢဖးဒိၣ် 2 လီၤ. လံာ်ဒၤနံးယ့လးအဆၢဖးဒိၣ် 2 န့ၣ် ဒ်သိးမ့ၢ်က အဝဲန့ၣ် ပဆိကမိၣ်ဒီးယိာ်ဝဲဒၣ်ဒိၣ်မးလီၤ. ဒီးအဝဲဖဲအံၤတဘျီန့ၣ်န့ၣ် ကယီၢ်အါထီၣ် အါထီၣ် အါထီၣ် အါထီၣ်ဝဲဒၣ်န့ၣ်လီၤ. မ့ၢ်ဝဲဒၣ်စီၤပၤနဘူၤကၤနံစၢ်အတၢ်မံမီၢ်န့ၣ်လီၤ. စီၤပၤနဘူၤကၤနံစၢ်အတၢ်မံမီၢ်လီၤ. ဒီးပကလဲၤဝဲဒၣ်လၢလံာ်ဒၤနံးယ့လးအဆၢဖးဒိၣ် 2 န့ၣ် မ့ၢ်ဝဲဒၣ်စီၤပၤနဘူၤကၤနံစၢ်အတၢ်မံမီၢ်လီၤ. ဒီးအဝဲအတၢ်ဂ့ၢ်မိၢ်ပှၢ်သ့ၣ်တဖၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ဂ့ၢ်မိၢ်ပှၢ်တခီန့ၣ် ဒၤနံးယ့လးအဆၢဖးဒိၣ် 2 ဆၢဖိ 44 န့ၣ် ယကဖးန့ၢ်ဝဲဒၣ်လီၤ. 2 ဆၢဖိ 44 ဒီးတၢ်လၢစီၤပၤတဖၣ်န့ၣ်အမုၢ်နံၤအတီၢ်ပူၤ မူခိၣ်အကစၢ်စီၤပၤပာ်လီၤဘီမုၢ်တဘီမုၢ်လၢ အတဟးဂီၤဘၣ်လီၤထူလီၤယိာ်ဘၣ်, ဒီးဘီမုၢ်န့ၣ်တအိၣ်လီၤတဲာ်ဘၣ်လၢပှၤတဂၤတကလုာ်အဂီၢ်ဘၣ်. ကမၤလီၤကလဲ ဒီးကမၤလၢာ်ကွံာ်ဘီမုၢ်ခဲလၢာ်လီၤ. မ့မ့ၢ်အဝဲန့ၣ်ကအိၣ်လီၤထူလီၤယိာ်လီၤ. မ့မ့ၢ်အဝဲန့ၣ်ကအိၣ်လီၤထူလီၤယိာ်လီၤ. အဝဲန့ၣ်န့ၣ် လံာ်ဒၤနံးယ့လးအဆၢဖးဒိၣ် 2 အတၢ်ကလုၢ်ထူလီၤ. မ့မ့ၢ်အတၢ်ဂ့ၢ်မိၢ်ပှၢ်န့ၣ် လံာ်ဒၤနံးယ့လးအဝဲအဆၢဖးဒိၣ် 2 အတၢ်ဂ့ၢ်မိၢ်ပှၢ်န့ၣ် မ့ၢ်ဝဲဒၣ်စီၤပၤနဘူၤကၤနံစၢ်အတၢ်မံမီၢ်, အဝဲတၢ်ကလုၢ်ထူအီၤန့ၣ် အိၣ်ဝဲဒၣ်ဖဲအဆၢဖိ 44 န့ၣ်လီၤ. ပကလဲၤဆူတၢ်ဂ့ၢ်ခီၣ်ထံးတၢတထံၣ်, တၢ်ဂ့ၢ်တၢတထံၣ်န့ၣ် မ့ၢ်ဝဲဒၣ် တၢ်ဂ့ၢ်အခီၣ်ထံးတၢန့ၣ်မ့ၢ်ဝဲဒၣ် စီၤပၤမံမီၢ်တၢ်န့ၣ်လီၤ. အဆၢဖိ 1 ဒီးတုၤလၢ 13, အဆၢဖိ 1 ဒီးတုၤလၢ 13 စီၤပၤန့ၣ် အဝဲဒၣ်မံမီၢ်တၢ်န့ၣ်လီၤ. အဝဲ ပှၤကညီသ့ၣ်တဖၣ်န့ၣ် မ့ၢ်တုၤလၢမုၢ်နၤခီန့ၣ် ပမံမီၢ်တၢ်, တၢ်စံးဝဲဒၣ်လၢ ပှၤတဂၤလၢအမံမီၢ်တၢ်န့ၣ် မ့ၢ်ပှၤတဂၤလၢအမံမီၢ်တၢ်ဆူၣ်န့ၣ် လၢမုၢ်ဆါခီအခါန့ၣ် အဝဲသ့ၣ် အသူၣ်စဲအသးစဲဝဲဒၣ်တၢ်တမံၤမံၤ အစိတ်စွဲလန်းတာပေါ့နော်, ဒ်သိးယဖိခွါန့ၣ် အဝဲမုၢ်နၤခီကဆၢထၢၣ်ဃီၣ်ဖုတဘျီမ့ၢ်နီၤ, တဲဝဲလၢပၢ်ပၢ်တလဲၤဆှၢသဲလၢအိုင်ကီၢ်ဘၣ်, ပၢ်ပၢ်တလဲၤဆှၢလၢသဲလၢအိုင်ကီၢ်ဘၣ်, အဝဲတဲထီၣ်ဖျဲးဃီၣ်ဝဲဖျူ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 ဒ်န့ၣ်, ဒီးယဆိကမိၣ်လၢ မ့ၢ်အဘၣ်မနုၤလဲၣ်ဒီး အဝဲမံမီၢ်ဘၣ်သး, နီၢ်ပှၤဖိသၣ်ဒၣ်လဲာ်န့ၣ် မံမီၢ်, ယဆိကမိၣ်ဖိသၣ်ဆံးထဲထဲန့ၣ်ညါန့ၣ် မံမီၢ်တၢ်တသ့ဘၣ်, အဝဲသ့ၣ်မံမီၢ်တၢ် မံမီၢ်ပျီၢ်သးသ့, ပှၤသးပှၢ်စ့ၢ်ကီး မံမီၢ်တၢ်သ့, ပမံမီၢ်တၢ်နီၤ, တဘျီတခီၣ်ပမံမီၢ်တၢ်မုၢ်ဆ့ၣ်ဝါတၢ်န့ၣ် တၢ်မံမီၢ်တၢ်မနုၤလဲၣ် ပနၢ်တပၢၢ်က့ၤလၢၤဘၣ်နီၤ, ပတသ့ၣ်ညါလၢၤဘၣ်, ပသးပ့ၤနီၣ်ကွံာ်ဝဲဒၣ်တၢ်မံမီၢ်အခီပညီသ့ၣ်တဖၣ်. အဃိသတးန့ၣ်ဒီး ဖဲန့ၣ်န့ၣ် စီၤပၤနဘူၤကၤနံစၢ်စ့ၢ်ကီး အဝဲမံမီၢ်တၢ်လၢမုၢ်နၤခီ, ဘၣ်မနုၤဃိလၢမံမီၢ်တၢ်လဲၣ်န့ၣ် တုၤမ့ၢ်အဝဲကဲလၢစီၤပၤဒီး အဝဲဘၣ်ယိၣ်ဘၣ်ဘှီဝဲဒၣ်လၢအထံအကီၢ် ပှၤကဟဲဒုးဝဲဒၣ်အဂီၢ်, တုၤမ့ၢ်နဘၣ်ယိၣ်ဘၣ်ဘှီတၢ်, တုၤမ့ၢ်နသူၣ်ကိၢ်သးဂီၤတၢ်န့ၣ် မုၢ်နၤခီန့ၣ် နမံတန့ၢ်ဘၣ်, နမံမံန့ၢ်ဒၣ်လဲာ်န့ၣ် လၢနတၢ်မံအပူၤန့ၣ်န့ၣ် လီၤဂာ်ဒ်သိးနထံၣ်မှံတၢ် ဒ်သိးတၢ်မံမီၢ်သ့ၣ်တဖၣ်န့ၣ် အဃိသတးဒီး တၢ်စံးဝဲဒၣ်လၢ ပမ့ၢ်အဲၣ်ဒိးလၢ ပမံမုာ်မုာ်လၢမုၢ်နၤခီန့ၣ် ပတဘၣ်ဆိကမိၣ်တၢ်နီတမံၤဘၣ်. လၢပခိၣ်နူာ်ပူၤန့ၣ် ပတဘၣ်ဆိကမိၣ်တၢ်နီတမံၤဘၣ်, အဝဲန့ၣ်ပမံန့ၢ်လီၤ. မ့မ့ၢ်ယဲန့ၣ် ယခိၣ်ဘၣ်ဒီးခိၣ်တခုၣ်ဒီး ယကသါသီၣ်ကြီကြီဒ်န့ၣ်လီၤ. ပမံမုာ် အဃိသတးဒီးလံာ်စီဆှံတဲဝဲဒၣ် ပှၤလၢကစၢ်ယွၤအဲၣ်အီၤန့ၣ် ကစၢ်ယွၤဟ့ၣ်အီၤလၢတၢ်မံလီၤ, မ့ၢ်လီၤ. မ့မ့ၢ်လၢပှၤလၢမံန့ၢ်န့ၢ်ဂဲၤတန့ၢ်ဘၣ် မ့ၢ်န့ၢ်န့ၢ် ဘၣ်သ့ၣ်သ့ၣ်လၢကစၢ်ယွၤအဲၣ်အီၤ အဝဲသ့ၣ်ဆံးတစဲးဧါ အဃိသတးတဘၣ်ကီးနီၤ. အဃိသတးဒီး ပကလဲၤဝဲဒၣ်ဖဲအဆၢဖိ 6 န့ၣ် မ့မ့ၢ်သုမ့ၢ်ဘိးဘၣ်သ့ၣ်ညါယၤလၢတၢ်မံမီၢ်ဒီးအဒိၣ်အယိာ်ဒီး သုကဒိးန့ၢ်ခိၣ်ဖးတဖၣ် ဒီးတၢ်ကဟ့ၣ်တၢ်ဖး ဒီးတၢ်လၤကပီၤဖးဒိၣ်လၢယၤလီၤ. မၤသးဒ်န့ၣ်ဒီး ဒုးနဲၣ်ယၤလၢတၢ်မံမီၢ်န့ၣ်တက့ၢ်. ဒီးယကဖးလၢအဒိၣ်အယိာ်လီၤ. စီၤပၤနဘူၤကၤနံစၢ်အဝဲဒၣ် ဒ်သိးမ့ၢ်ကီးယတဲလီၤ, မံမံမံဝံၤဒီး မံမီၢ်တၢ်မနုၤလဲၣ်တသ့ၣ်ညါဝဲလၢၤ, ဒီးမၢဝဲဒၣ်ပှၤဖး, နမ့ၢ်နတဲပၠးပှၤဂၤတၢ်မံမီၢ်တဘၣ် ပှၤကလဲၤဖးန့ၢ်နၤနတၢ်မံမီၢ်ဒ်လဲၣ်. အဝဲကလဲၤတဲဝဲဒၣ် ပှၤကူၣ်ဘၣ်ဖးသ့န့ၣ်, ဝံသးစူၤဖးန့ၢ်ယၤတၢ်မံမီၢ်, စီၤပၤဧၢ နတဲပၠးနတၢ်မံမီၢ်ဒ်လဲၣ်, ယတၢ်မံမီၢ်တၢ်မနုၤမး ယတသ့ၣ်ညါဘၣ်. အဝဲမးတသ့ၣ်ညါတၢ်အခိၣ်အခံန့ၣ်, အဝဲမးတသ့ၣ်ညါဘၣ်အတၢ်မံမီၢ် ဒ်လဲၣ်ဒ်လဲၣ်န့ၣ် တသ့ၣ်ညါဘၣ်ဒီး မၢဝဲဒၣ်ပှၤဖးန့ၢ်အတၢ်မံမီၢ် မတၤတဂၤမးဖးတဘၣ်ဘၣ်. မ့မ့ၢ်နၤနၤယၤယၤ နကူၣ်ဘၣ်ကူၣ်သ့တထဲလဲၣ်လဲၣ်န့ၣ်, နမ့ၢ်နတတဲပၠးတၢ်နီတမံၤဘၣ်န့ၣ် ပဖးတဘၣ်ဘၣ်. အဃိသတးဒီး အဝဲတဲဒၣ် မ့မ့ၢ်သုမ့ၢ်ဘိးဘၣ်သ့ၣ်ညါယၤလၢတၢ်မံမီၢ် ဒီးအဒိၣ်အယိာ်ဒီး သုကဒိးန့ၢ်ဘၣ်ခိၣ်ဖးတဖၣ်, ဒီးတၢ်ကဟ့ၣ်တၢ်ဒီးတၢ်လၤကပီၤဖးဒိၣ်လၢယၤလီၤ. အဝဲမၢဝဲဒၣ်ပှၤဖးန့ၢ်အတၢ်မံမီၢ်တကးဒံးဘၣ်, မၢဝဲဒၣ်လၢ အဝဲမံမီၢ်တၢ်မနုၤလဲၣ်န့ၣ်, မၢဝဲဒၣ်လၢပှၤက့ၤတဲဘၣ်ပၠးက့ၤအီၤ. ယဆိကမိၣ်အဝဲစီၤပၤတဂၤန့ၣ် အခိၣ်နူာ်တဘၣ်လီၢ်ဘၣ်စးလၢၤဘၣ်တဲဘၣ်, မံမီၢ်တၢ်မနုၤလဲၣ် မၢလၢပှၤက့ၤတဲဘၣ်က့ၤန့ၢ်ဝဲဒၣ်အတၢ်မံမီၢ်သ့ၣ်တဖၣ်. အဃိသတးန့ၣ်ဒီး ဖဲန့ၣ်ပထံၣ်ဝဲဒၣ်လၢတၢ်မၤလိလၢပဂီၢ်န့ၣ်, လၢပတၢ်အိၣ်မူအပူၤန့ၣ် ပကဘၣ်အိၣ်ဒီးတၢ်မံမီၢ်, ဒီးပတၢ်မံမီၢ်န့ၣ် အိၣ်ဝဲဒၣ်ဒ်လဲၣ်ဒ်လဲၣ်န့ၣ် ပကဘၣ်သ့ၣ်နီၣ်ထီၣ်က့ၤဝဲဒၣ်, ဒီးပကဘၣ်ကျဲးစၢးမၤတုၤပတၢ်မံမီၢ်တဖၣ်န့ၣ် ကလၢထီၣ်ပှဲၤထီၣ်ဝဲန့ၣ်လီၤ. ဖဲအံၤန့ၣ်ပထံၣ်ဘၣ်လၢ စီၤပၤနဘူၤကၤနံစၢ်န့ၣ် မ့ၢ်ပှၤတဂၤလၢ အတသ့ၣ်ညါအတၢ်မံမီၢ်ဘၣ်တုၤဒၣ်လဲာ်လၢ မၤကီမၤခဲက့ၤဝဲဒၣ်အခ့အပှၤလီၤ. မ့မ့ၢ်လၢအတၢ်မံမီၢ်သ့ၣ်တဖၣ် အိၣ်ဒ်လဲၣ်ဒ်လဲၣ်န့ၣ် အဝဲတသ့ၣ်ညါနီတမံၤလၢၤဘၣ်. အဃိသတးဒီးတကးဒံးဘၣ် အဝဲမၤကိၢ်မၤဂီၤက့ၤဝဲဒၣ် အထံဖိကီၢ်ဖိ, မၤကိၢ်မၤဂီၤက့ၤဝဲဒၣ် အပျဲၢ်အဘီၣ်သ့ၣ်တဖၣ်န့ၣ်လီၤ. ပကလဲၤဆူညါတခါ, တၢ်ဂ့ၢ်ခံမံၤတမံၤန့ၣ် မ့ၢ်ဝဲဒၣ် စီၤဒၤနံးယ့လးဃ့တၢ်ဆၢကတီၢ်လၢစီၤပၤန့ၣ်လီၤ. မတၤတဂၤမးဖးတဘၣ်ဘၣ်. ဘၣ်ဆၣ်သနာ်က့န့ၣ် လၢအကျါန့ၣ် အိၣ်ဝဲဒၣ်ဒီးပှၤဖးတၢ်မံမီၢ်တဂၤလၢအမ့ၢ်ဝဲဒၣ်စီၤဒၤနံးယ့လးလီၤ. အဆၢဖိ 14 ဒီးတုၤလၢ 23, ဆၢဖိ 14 ဒီးတုၤလၢ 23 ပတဖးလၢၤဘၣ်ခဲလၢာ်ဘၣ်, ပကဖးထဲ အဝဲဒၣ်အ main point သ့ၣ်တဖၣ်န့ၣ်လီၤ. အဆၢဖိ 23 န့ၣ်, ဒီးယကစံးထီၣ်ပတြၢၤနဘျုးနဖှိၣ် ယပၢ်တဖၣ်အကစၢ်ဧၢ, ယကစံးထီၣ်ပတြၢၤနၤလီၤ. အဂ့ၢ်ဒ်အံၤ, နဟ့ၣ်လီၤယၤလၢတၢ်ကူၣ်သ့, ဒီးတၢ်မၤသ့, ဒီးခဲကနံၣ်အံၤ နဘိးဘၣ်သ့ၣ်ညါယၤလၢတၢ်လၢပဃ့နၤလီၤ. အဂ့ၢ်ဒ်အံၤ, နဘိးဘၣ်သ့ၣ်ညါပှၤလၢစီၤပၤအတၢ်မံမီၢ်န့ၣ်လီၤ. စီၤဒၤနံးယ့လး အဝဲဒၣ် စီၤပၤကိးအီၤ ကိးဃီၤအီၤဒ်သိး ကဖးန့ၢ်ဝဲဒၣ်အတၢ်မံမီၢ်လီၤ. ကဖးန့ၢ်ဝဲဒၣ်အတၢ်မံမီၢ်လီၤ. အဃိသတးန့ၣ်ဒီး အဝဲစီၤပၤတတဲပၠးအီၤတၢ်မံမီၢ်တဘျီဒီး လၢအဝဲအဂီၢ်န့ၣ် တၢ်ကီတၢ်ခဲလီၤဘၣ်အီၤလံ. အဃိသတးဒီးတဲဝဲဒၣ်စီၤပၤဧၢ, ဟ့ၣ်ယၤတၢ်ဆၢကတီၢ်နီၤ, ဒ်သိး ယကဖးန့ၢ်နၤနတၢ်မံမီၢ်အဂီၢ်န့ၣ် ဟ့ၣ်ယၤတၢ်ဆၢကတီၢ်နီၤ. အဝဲက့ၤဝဲဒၣ်ဆူအဟံၣ်, က့ၤဝဲဒၣ်ဆူအတၢ်အိၣ်တၢ်ဆိးအလီၢ် လၢအဝဲအိၣ်ဆိးအလီၢ်န့ၣ်ဒီး အဝဲစံးထီၣ်ပတြၢၤဆိကစၢ်ယွၤနီၤ. အဝဲဃ့ဝဲဒၣ်လၢကစၢ်ယွၤအိၣ်, ဒီးစံးထီၣ်ပတြၢၤဆိဝဲဒၣ်ကစၢ်ယွၤလၢ ကစၢ်ယွၤဧၢ, ယစံးဘျုးစံးထီၣ်ပတြၢၤနၤလၢနကဒုးသ့ၣ်ညါယၤလၢစီၤပၤတဂၤအံၤအတၢ်မံမီၢ်န့ၣ်လီၤ. ယနာ်သပှၢ်ကတၢၢ်လၢကစၢ်ယွၤလၢယဘါအီၤတဂၤအံၤန့ၣ် ကဒုးသ့ၣ်ညါယၤတၢ်မံမီၢ်န့ၣ်လီၤ. အဃိသတးဒီး တၢ်မၤလိလၢပဂီၢ်တခီန့ၣ် လၢတၢ်ကီတၢ်ခဲအပူၤန့ၣ် တၢ်စံးဆၢအိၣ်ဝဲဒၣ်လၢကစၢ်ယွၤန့ၣ်လီၤ. ဒ်သိးမ့ၢ်က စီၤဒၤနံးယ့လးအဝဲ ဖးန့ၢ်ဝဲဒၣ်စီၤပၤအတၢ်မံမီၢ်မ့ၢ်တဘၣ်ဘၣ်န့ၣ် ဘၣ်သ့ၣ်သ့ၣ်လၢပှၤကမၤသံအီၤမ့ၢ်ဂ့ၤ, ပှၤကမၤဟါမၢ်ကွံာ်အီၤန့ၣ်လီၤ. အဝဲဘၣ်ကွၢ်ဆၢၣ်မဲာ်ဒၣ်တၢ်ကီတၢ်ခဲလီၤ. အဝဲတသ့ၣ်ညါဝဲဒၣ်စီၤပၤအတၢ်မံမီၢ်ဘၣ်, စီၤပၤလၢတတဲပၠးဘၣ်အဃိသတးဒီး အဝဲဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲန့ၣ်လီၤ. လၢတၢ်ကီတၢ်ခဲအပူၤန့ၣ် တၢ်စံးဆၢန့ၣ်အိၣ်ဝဲဒၣ်လၢကစၢ်ယွၤအအိၣ်လီၤ. တၢ်လၢပတသ့ၣ်ညါဘၣ်သ့ၣ်တဖၣ်န့ၣ် ကစၢ်ယွၤန့ၣ် သ့ၣ်ညါဝဲဒၣ်ခဲလၢာ်န့ၣ်လီၤ. ပဘၣ်ကွၢ်ထီၣ်တၢ်ဆူကစၢ်ယွၤအအိၣ်လီၤ. လၢကစၢ်ယွၤအအိၣ်န့ၣ် တၢ်စံးဆၢအိၣ်ဝဲဒၣ်လၢလၢပှဲၤပှဲၤလီၤ. အဝဲန့ၣ်န့ၣ် မ့ၢ်ဝဲဒၣ်တၢ်မၤလိလၢ လံာ်ဒၤနံးယ့လးအဆၢဖးဒိၣ်ခံပူၤ လၢမ့ၢ်ဝဲဒၣ်တၢ်နီၤဖးခံဘီတဘီခံပတီၢ်တပတီၢ်န့ၣ်လီၤ. ဒ်သိးမ့ၢ်ကပတဲဒၣ် လၢတၢ်ကီတၢ်ခဲအပူၤန့ၣ် တၢ်စံးဆၢအဂုၤအဂၤ ပှၤကညီသ့ၣ်တဖၣ်န့ၣ် ကတဲနၤအါမံၤအါမံၤအါကလုာ်လီၤ. ပှၤကညီန့ၣ် ကတဲနၤဒ်အံၤမး နဖိတဂၤဆိးက့အဃိသတး လဲၤပျးလၢအန့ၣ်လၢ သရၣ်တဂၤန့ၣ်အအိၣ် လၢအံၤန့ၣ်တဂၤလၢန့ၣ်တဂၤ ကတဲနၤမ့ၢ် နမ့ၢ်ကဟးလူၤကနၣ်ထဲတၢ်တဆ့န့ၣ်န့ၣ် နကပျုၢ်ထီၣ်လီၤ. နမၤတဘၣ် တၢ်မနုၤမၤတဘၣ်ဘၣ်. အဃိသတးန့ၣ်ဒီး တၢ်စံးဆၢအဂ့ၤကတၢၢ်န့ၣ် အိၣ်ဒၣ်လၢကစၢ်ယွၤန့ၣ်လီၤ. တၢ်လၢပတသ့ၣ်ညါဘၣ်သ့ၣ်တဖၣ်န့ၣ် ကစၢ်ယွၤန့ၣ်သ့ၣ်ညါပှၤခဲလၢာ်ခဲဆ့န့ၣ် ပသ့ၣ်ညါဝဲဒၣ် ပနာ်ဝဲဒၣ်န့ၣ်လီၤ. ပဘၣ်ကွၢ်ထီၣ်တၢ်ဆူကစၢ်ယွၤအအိၣ်လီၤ. ကစၢ်ယွၤန့ၣ် အိၣ်ဒီးတၢ်စံးဆၢလၢလၢပှဲၤပှဲၤလီၤ. ပှၤကညီန့ၣ်ကတဲပျးနၤဒ်သိး နအဲၣ်ဒိးသ့ၣ်ညါအသိးန့ၣ်န့ၣ် ပှၤကညီန့ၣ်ကတဲပျးနၤထဲလၢ အဝဲသ့ၣ်အတၢ်သ့ၣ်ညါအတၢ်ဆိကမိၣ်အိၣ်ဝဲဒၣ်န့ၣ်လီၤ. မ့မ့ၢ်ကစၢ်ယွၤန့ၣ် ကဒုးသ့ၣ်ညါနၤ နတၢ်သ့ၣ်ညါနတၢ်ဆိကမိၣ်သ့ၣ်တဖၣ်န့ၣ် လီၤလီၤဆီဆီလၢလၢပှဲၤပှဲၤလၢ နကသူၣ်မံသးမံအဂီၢ်လီၤ. ဆူမဲာ်ညါတခါ တၢ်ဂ့ၢ်သၢဘီတဘီ တၢ်ဂ့ၢ်သၢမံၤတမံၤန့ၣ် စီၤဒၤနံးယ့လး ဟ့ၣ်က့ၤတၢ်စံးဆၢန့ၣ်လီၤ. အဆၢဖိ 24 ဒီးတုၤလၢ 45, အဆၢဖိ 24 ဒီးတုၤလၢ 45 န့ၣ်လီၤ. မ့ၢ်ဂ့ၤဒ်သိးပတဲဝဲဒၣ်အသိးန့ၣ်လီၤ. အဝဲဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲစီၤဒၤနံးယ့လးနီၤ တသ့ၣ်ညါဝဲဒၣ် စီၤပၤအတၢ်မံမီၢ်ဘၣ် အဝဲက့ၤဝဲဒၣ်ဆူအဒၢးန့ၣ် ဃ့ဘါထုကဖၣ်တၢ်လၢကစၢ်ယွၤအအိၣ် ကိးဒီးကစၢ်ယွၤလီၤ. ဖဲန့ၣ်တဘျီဒီးကစၢ်ယွၤဟ့ၣ်အီၤတၢ်စံးဆၢ ဒီးအဝဲစံးဘျုးစံးထီၣ်ပတြၢၤက့ၤကစၢ်ယွၤ ဒီးလၢခံဒီး အဝဲလဲၤဝဲဒၣ်ဆူစီၤပၤအမဲာ်ညါဒ်သိးကဖးန့ၢ်ဝဲဒၣ် စီၤပၤအတၢ်မံမီၢ်န့ၣ်လီၤ. ပဝဲလၢပတသ့ၣ်ညါဘၣ် စီၤဒၤနံးယ့လးလၢတသ့ၣ်ညါဘၣ် ပှၤလၢသ့ၣ်ညါပတၢ်မံမီၢ်န့ၣ်မ့ၢ်ဒၣ်ကစၢ်ယွၤလီၤ. အဃိသတးဒီး စီၤဒၤနံးယ့လးသ့ၣ်ညါဝဲဒၣ်လၢ ပှၤလၢအသ့ၣ်ညါဝဲဒၣ် စီၤပၤနဘူၤကၤနံစၢ်အတၢ်မံမီၢ်န့ၣ် ပှၤကညီန့ၣ်တအိၣ်ဘၣ်, ပှၤကညီအကျါန့ၣ်တအိၣ်ဘၣ်, အိၣ်ဒၣ်ထဲလၢယွၤတဂၤလီၤ. ဘၣ်မနုၤဃိလဲၣ်န့ၣ် ကစၢ်ယွၤန့ၣ် မ့ၢ်ပှၤလၢအတ့လီၤဝဲဒၣ်စီၤပၤနဘူၤကၤနံစၢ်အဃိသတးဒီး သ့ၣ်ညါဝဲဒၣ်လီၤ. ဖဲအဆၢဖိ 31 ဒီးတုၤလၢ 43 န့ၣ်, ကစၢ်စီၤပၤဧၢ, နကွၢ်တၢ်အခါန့ၣ် နထံၣ်တၢ်ဂီၤဖးဒိၣ်တမံၤလီၤ. တၢ်ဂီၤဖးဒိၣ်တခါန့ၣ် မၤအသးဒ်လဲၣ်န့ၣ်, ဖဲအဆၢဖိ 31 ဒီးတုၤလၢ 43 န့ၣ် ပကထံၣ်ဝဲဒၣ် စီၤဒၤနံးယ့လးအဝဲစးထီၣ်ဖးဝဲဒၣ် အန့ၣ် စီၤပၤနဘူၤကၤနံစၢ်အတၢ်မံမီၢ်န့ၣ်လီၤ. ဖဲန့ၣ် ပကထံၣ်ဝဲဒၣ်တၢ်ဂီၤဖးဒိၣ်တခါ အိၣ်ဆၢထၢၣ်ဝဲဒၣ်လၢစီၤပၤနဘူၤကၤနံစၢ်အတၢ်မံမီၢ်ပူၤန့ၣ်လီၤ. တၢ်ဂီၤတခါတခါန့ၣ် ပမ့ၢ်က့ၤဖးက့ၤလၢလံာ်စီဆှံပူၤ မ့ၢ်အဲၣ်ဒိးသ့ၣ်ညါလီၤတံၢ်လီၤဆဲးက့ၤန့ၣ် ပဖးက့ၤလၢလံာ်စီဆှံပူၤန့ၣ် ပကထံၣ်ဝဲဒၣ် ကိးမံၤဒဲးကိးခါဒဲးလီၤ. တၢ်တခါ အဝဲအံၤဖဲန့ၣ် လၢတၢ်ဂီၤညါပူၤန့ၣ် နီၤဖးလီၤဝဲဒၣ် တၢ်တခါန့ၣ် မ့ၢ်ဝဲဒၣ်ဘၤဘူၤလိၣ်, ခံခါတခါန့ၣ်မ့ၢ်ဝဲဒၣ် Medo-Persia, သၢခါတခါန့ၣ်မ့ၢ်ဝဲဒၣ် Greece, လွံၢ်ခါတခါန့ၣ်မ့ၢ်ဝဲဒၣ် ရိမ့ၤ. တၢ်လၢစီၤပၤမံမီၢ်ဝဲဒၣ်သ့ၣ်တဖၣ်န့ၣ် တၢ်ဂီၤထူဖးဒိၣ်တထူၣ်န့ၣ် အိၣ်ဆၢထၢၣ်ဝဲဒၣ်, ဒီးလၢအဝဲအက့ၢ်အဂီၤန့ၣ် အိၣ်ဝဲဒၣ်တခါတခါတခါန့ၣ်န့ၣ် မ့ၢ်ဝဲဒၣ် စိၤသ့ၣ်တဖၣ်လၢတၢ်ကမၤအသး, ဒီးထံကီၢ်ဖးဒိၣ်သ့ၣ်တဖၣ်လၢကဟဲထီၣ်ဝဲဒၣ်ဆူမဲာ်ညါန့ၣ်လီၤ. ဘီမုၢ်ဖးဒိၣ်လွံၢ်ဘီမုၢ်လၢ ကဟဲထီၣ်ဝဲဒၣ်ဆူမဲာ်ညါန့ၣ်လီၤ. ဖဲအံၤန့ၣ် ပကထံၣ်ဝဲဒၣ်ဖဲန့ၣ်လီၤ. အဃိသတးဒီးပမ့ၢ်ဖးဝဲဒၣ်ဖဲလံာ်စီဆှံပူၤန့ၣ် ပကထံၣ်ဝဲဒၣ်စ့ၢ်ကီးလၢစီၤပၤနဘူၤကၤနံစၢ်အဝဲမံမီၢ်ဝဲဒၣ် လၢအမ့ၢ်ဝဲဒၣ်စီၤဒၤနံးယ့လးဖးန့ၢ်ဝဲဒၣ်တၢ်မံမီၢ်သ့ၣ်တဖၣ်န့ၣ်လီၤ. တၢ, အခဲအံၤန့ၣ်န့ၣ် အခိၣ်မ့ၢ်ထူ, အခိၣ်မ့ၢ်ထူလီၤ. အဝဲန့ၣ်လံာ်စီဆှံပူၤန့ၣ် အိၣ်ဝဲဒၣ်ခဲလၢာ်လီၤ. မ့ၢ်ဝဲဒၣ်ဘၤဘူၤလိၣ်အထံအကီၢ်န့ၣ်လီၤ. ဒ်သိးမ့ၢ်ကပတဲဝဲဒၣ် Babylonia ကပၢဝဲဒၣ်တၢ်လၢ ချါခါနး 626 ဒီးတုၤလၢ ချါခါနး 539 န့ၣ်လီၤ. ပမ့ၢ်က့ၤကွၢ်က့ၤလၢတၢ်စံၣ်စိၤတဲစိၤပူၤန့ၣ် ဒ်သိးစီၤပၤနဘူၤကၤနံစၢ်မံမီၢ်တၢ်အသိးဒီး စီၤဒၤနံးယ့လးဖးန့ၢ်ဝဲတၢ်အသိးလၢအမ့ၢ်ဝဲဒၣ်တၢ်ဂီၤထူဖးဒိၣ်တခါန့ၣ် တၢန့ၣ်မ့ၢ်ဝဲဒၣ်အခိၣ်န့ၣ်ထူ, အခိၣ်မ့ၢ်ထူ အသးနါပှၢ်မ့ၢ်, အသးနါပှၢ်ဒီးအစုန့ၣ်မ့ၢ်စ့လီၤ. အသးနါပှၢ်ဒီးအစုန့ၣ်မ့ၢ်စ့လီၤ. မ့ၢ်ဝဲဒၣ် ပၤရၤအထံကီၢ် Medo-Persia ဒ်သိးလၢမ့ၢ်ကပတဲဝဲဒၣ် Media ဒီး Persia အထံကီၢ်ခံကီၢ်လၢအမ့ၢ်ဝဲဒၣ် ပာ်ဖှိၣ်ထီၣ်ဝဲဒၣ်ဒီးကိးဝဲဒၣ်လၢ Medo-Persia လၢအမ့ၢ်ဝဲဒၣ်ပၤရၤအထံကီၢ်စ့ၢ်ကီးန့ၣ်လီၤ. ကပၢဘၣ်တၢ်လၢ ချါခးနး 539 ဒီးတုၤလၢ 330 န့ၣ်လီၤ. အဝဲန့ၣ်န့ၣ် စီၤဒၤနံးယ့လး အဝဲဒၣ် ပာ်ဖျါထီၣ်န့ၢ်ဝဲဒၣ်စီၤပၤ အတၢ်မံမီၢ်လၢအမ့ၢ်အခိၣ်မ့ၢ်ထူန့ၣ် မ့ၢ်ဝဲဒၣ်ဘၤဘူၤလိၣ်အထံအကီၢ်လီၤ. အသးနါပှၢ်ဒီးအစုန့ၣ်မ့ၢ်ဝဲဒၣ်စ့လီၤ. ဒီးအဟၢဖၢဒီးအကံၢ်ဒူၣ်န့ၣ်မ့ၢ်ဝဲဒၣ်တိၢ်ဘီလီၤ. တိၢ်ဘီလီၤ. မ့ၢ်ဝဲဒၣ် Greek အထံအကီၢ်အဘီအမုၢ်န့ၣ်လီၤ. ပသ့ၣ်ညါဝဲဒၣ်လၢလံာ်ညါပူၤန့ၣ် ပမၤလိဘၣ်ဝဲဒၣ် Alexander the Great, Alexander the Great မ့ၢ်ပှၤတဂၤလၢအိၣ်ဒီးအစိအကမီၤ အဝဲဒၣ်ပၢဘၣ်ဝဲဒၣ် ချါခးနး 330 ဒီးတုၤလၢ 63 လီၤ. အဝဲန့ၣ် စးထီၣ်လၢစီၤပၤနဘူၤကၤနံစၢ်ဒီး ဟဲလီၤတဆီတဆီဒီး ကတုၤလီၤဆူကစၢ်ယ့ၣ်ၡူးခရံာ်ကအိၣ်ဖျဲၣ်ထီၣ်လီၤ. ကတုၤလီၤဆူကစၢ်ယ့ၣ်ၡူးခရံာ်ကအိၣ်ဖျဲၣ်ထီၣ်အစိၤဖဲန့ၣ်လီၤ. ဒီးဆူမဲာ်ညါတခါ လွံၢ်ခါတခါန့ၣ် မ့ၢ်ဝဲဒၣ် အခီၣ်န့ၣ်မ့ၢ်ထးဒီးကပံာ်န့ၣ်လီၤ. မ့ၢ်ဝဲဒၣ်ရိမ့ၤအဘီအမုၢ်န့ၣ်လီၤ. ရိမ့ၤအဘီအမုၢ်လၢ အပၢဝဲဒၣ်ထံကီၢ် ပၢဝဲဒၣ်ဘီမုၢ်အယံၤကတၢၢ်န့ၣ်လီၤ. ရိမ့ၤအဘီမုၢ်န့ၣ် ပၢဝဲဒၣ်ယံၤကတၢၢ်န့ၣ်လီၤ. အဃိသတးဒီး ဖဲန့ၣ်ပထံၣ်ဝဲဒၣ်လၢ ချါခးနး 63 ဒီးတုၤလီၤလၢ ခးနး 146 န့ၣ်လီၤ. လၢမဲာ်ညါန့ၣ် ချါခးနး တချုးလၢကစၢ်ယ့ၣ်ၡူးခရံာ်အိၣ်ဖျဲၣ်ဒံးဘၣ်, ဒီးဆူကစၢ်ယ့ၣ်ၡူးခရံာ်အိၣ်ဖျဲၣ်ဝံၤအလီၢ်ခံ 146 အန့ၣ်မ့ၢ်ဝဲဒၣ် ရိမ့ၤအဘီအမုၢ်ပၢတၢ် အဝဲအယံၤကတၢၢ်လီၤ. အဝဲပၢတၢ်အယံၤကတၢၢ်လီၤ. ဘၣ်ဆၣ်သနာ်က့ဒီး ဘီမုၢ်လွံၢ်ဘီမုၢ်ဒ်သိးမ့ၢ်ပတဲဝဲဒၣ်တၢန့ၣ် ဘၤဘူၤလိၣ်အဘီမုၢ် အခဲအံၤန့ၣ် စီၤပၤနဘူၤကၤနံစၢ် အဝဲပၢဝဲဒၣ်ဘၤဘူၤလိၣ်အထံကီၢ် လၢအဝဲပၢဝဲဒၣ်ခဲအံၤန့ၣ်လီၤ. ဒီးဆူမဲာ်ညါန့ၣ် အဝဲအဘီအမုၢ်န့ၣ် မံလီၤပှီၢ်မံဝံၤဒီး မတၤအဘီအမုၢ်ကဟဲထီၣ်ဝဲဒၣ်လဲၣ်န့ၣ် ပၤရၤမံဒိၣ်ဖါၡၢ်သ့ၣ်တဖၣ်ကဟဲထီၣ်ဝဲဒၣ် ဒီးဘီမုၢ်တခါဝံၤဒီးမံကလီၤပှီၢ်န့ၣ်န့ၣ် Greece အဘီအမုၢ်ကဟဲထီၣ်ဝဲဒၣ်, ဒီး Alexander the Great အဘီအမုၢ်မံလီၤပှီၢ်မံဝံၤဒီး ရိမ့ၤအဘီအမုၢ်န့ၣ် ကပၢဝဲဒၣ်န့ၣ်လီၤ. အဃိသတးဒီးပမ့ၢ်က့ၤကွၢ်က့ၤဝဲဒၣ်လၢဟီၣ်ခိၣ်အတၢ်စံၣ်စိၤတဲစိၤန့ၣ် ဘီမုၢ်သ့ၣ်တဖၣ်အံၤန့ၣ် လီၤပှီၢ်ဝဲဒၣ်တခါဝံၤတခါ, ဒီးစံးလီၤအသးလၢ အထံအကီၢ်အဘီအမုၢ်ဒိၣ်စိထဲလဲၣ်ဘၣ်ဆၣ်သနာ်က့ဒီး လၢခံကတၢၢ်ဒီး အဝဲဒၣ်ဘၣ်လီၤပှီၢ်ကွံာ်ဝဲဒၣ်န့ၣ်လီၤ. တၢ်မၤလိအီၤန့ၣ် ပဝဲဒၣ်န့ၣ် ပအိၣ်ဘၣ်လၢဘီမုၢ်သ့ၣ်တဖၣ်အဖီလာ် အခဲအံၤန့ၣ် ပအိၣ်ဘၣ်စ့ၢ်ကီးလၢ ဘီမုၢ်အတၢ်ပၢတၢ်ပြးသ့ၣ်တဖၣ်အဖီလာ် အစိၤသ့ၣ်တဖၣ်အဖီလာ်န့ၣ်လီၤ. ဘၣ်ဆၣ်သနာ်က့ဒီးလၢခံကတၢၢ်န့ၣ် ပကသ့ၣ်ညါဝဲဒၣ်လၢ ပသ့ၣ်ညါဝဲဒၣ်လၢ ပကအိၣ်ဘၣ်လၢဘီမုၢ်လၢတလီၤပှီၢ်နီတဘျီဘၣ်အဖီလာ်န့ၣ်လီၤ. အန့ၣ်မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်အဘီအမုၢ်လီၤ. ပအိၣ်ဝဲဒၣ်တစိၤဘၣ်တစိၤ ပမိၢ်ပၢ်ဖံဖုသ့ၣ်တဖၣ်န့ၣ် ဘၣ်လဲၤခီဖျိဝဲဒၣ် ထံကီၢ်ပဒိၣ်ပပှၢ်သ့ၣ်တဖၣ် တခါဝံၤတခါ တဖုဝံၤတဖု အိၣ်ဝဲဒၣ်ဘီမုၢ်တဘီမုၢ်ဝံၤတဘီမုၢ် ဘၣ်ဆၣ်သနာ်က့ဒီးလၢခံကတၢၢ်န့ၣ် အဝဲသ့ၣ်န့ၣ် လီၤမုၢ်ပြံပြါကွံာ်ဝဲဒၣ်ခဲလၢာ်ခဲဆ့န့ၣ်လီၤ. ဆူမဲာ်ညါတခါ လွံၢ်ဘီတဘီ တၢ်ဂ့ၢ်လွံၢ်မံၤတမံၤန့ၣ် စီၤဒၤနံးယ့လးဒီးအသကိးတဖၣ်န့ၣ် ဘၣ်တၢ်မၤလၤကပီၤအီၤလီၤ. အဆၢဖိ 46 ဒီးတုၤလၢ 49, 46 ဒီးတုၤလၢ 49, ဒီးတုၤနုၤတစု စီၤပၤနဘူၤကၤနံစၢ် ထိၣ်တွံၢ်လီၤအီထီလာ်အသးဒီး မၢလီၤဝဲလၢပှၤကမၤဘူၣ်စီၤဒၤနံးယ့လးလၢတၢ်မၤဘူၣ်ဒီးတၢ်နၢမူလီၤ. ဖဲအံၤတဘျီဃီန့ၣ် တုၤမ့ၢ်စီၤဒၤနံးယ့လးန့ၣ် ဖးန့ၢ်ဝဲဒၣ် တၢ်မံမီၢ်အံၤတဘျီဃီဒီး စီၤပၤဒၣ်လဲာ်န့ၣ် တီၢ်လီၤအီထီလာ်အသးလၢစီၤဒၤနံးယ့လးအမဲာ်ညါ ဒ်သိးပှၤကမၤဘူၣ်ဝဲဒၣ်စီၤဒၤနံးယ့လးအဂီၢ်န့ၣ်လီၤ. ဒီးစီၤပၤစံးဆၢစီၤဒၤနံးယ့လးဒီးစံးဝဲဒၣ်, မ့ၢ်မးသုကစၢ်န့ၣ် မ့ၢ်ကစၢ်တဖၣ်အကစၢ်, ဒီးစီၤပၤတဖၣ်အကစၢ်, ဒီးမ့ၢ်နလီၣ်ဖျါတၢ်အိၣ်ခူသူၣ်တမံၤသ့ဒီး, မ့ၢ်ဝဲလၢတၢ်လီၣ်ဖျါတၢ်အိၣ်ခူသူၣ်တဖၣ်န့ၣ်လီၤ. တုၤနုၤတစုစီၤပၤ ပာ်စီၤဒၤနံးယ့လးလၢပှၤအခိၣ်ဒီး ဟ့ၣ်လီၤအီၤလၢခိၣ်ဖးတဖၣ်အဒိၣ်အအါ, ဒီးပာ်အီၤလၢကီၢ်ဘၤဘူလိၣ်ဒီဘ့ၣ်ညါအဖီခိၣ်, ဒီးဘၤဘူလိၣ်အပှၤကူၣ်တၢ်သ့အခိၣ်တဖၣ်အဒိၣ်ကတၢၢ်လီၤ. ဖဲအံၤန့ၣ်န့ၣ် တုၤမ့ၢ်ပထံၣ်ဝဲဒၣ်လၢ စီၤပၤန့ၣ် နၢ်ဟူဝဲဒၣ်လၢစီၤဒၤနံးယ့လးဖးန့ၢ်ဝဲဒၣ် အတၢ်မံမီၢ်သ့ၣ်တဖၣ်သ့ဝဲဒၣ်တဘျီဃီ, ဖးန့ၢ်ဝဲဒၣ်တကးဒံးဘၣ် တဲဖျါဃုာ်ဝဲဒၣ်ဒီးတၢ်ကမၤအသးသ့ၣ်တဖၣ်လၢခံ လၢဘီမုၢ်သ့ၣ်တဖၣ်အဂ့ၢ်အကျိၤတဘျီဃီန့ၣ် စီၤပၤန့ၣ် အဝဲ ပကတဲလၢ ကမၢကမၣ်ဘၣ်အသးဒီး ပာ်ဝဲဒၣ်စီၤဒၤနံးယ့လးလၢအထံကီၢ်ဘၤဘူလိၣ်န့ၣ် ဒီတဘ့ၣ်ညါန့ၣ် ပှၤလၢအကူၣ်ဘၣ်ကူၣ်သ့အဒိၣ်ကတၢၢ်တဂၤအခိၣ်နီၤ. ဖဲန့ၣ်ပမ့ၢ်ဖးန့ၣ် ဘၤဘူလိၣ်အပှၤကူၣ်တၢ်သ့အခိၣ်တဖၣ်အဒိၣ်ကတၢၢ်လီၤ. ဘၤဘူလိၣ်အပှၤကူၣ်တၢ်သ့အခိၣ်တဖၣ်အဒိၣ်ကတၢၢ်လီၤ. ဒီးစီၤဒၤနံးယ့လးဃ့တၢ်လၢစီၤပၤ, ဒီးအဝဲဒၣ်ပာ်အီၤလၢစီၤၡၤဒြး, စီၤမ့ၡး, စီၤအဘ့းနကိး လၢတၢ်လၢကီၢ်ဘၤဘူလိၣ်အပူၤတဖၣ်အဖီခိၣ်လီၤ. မ့မ့ၢ်စီၤဒၤနံးယ့လး ဆ့ၣ်နီၤဝဲလၢစီၤပၤအပဲတြီအပူၤလီၤ. စီၤဒၤနံးယ့လး အဝဲဘၣ်ဘျုးဘၣ်ဖှိၣ် ပမ့ၢ်ဖးက့ၤလၢလံာ်စီဆှံပူၤန့ၣ် ပကထံၣ်ဝဲဒၣ်လၢ ပှၤလၢအလဲၤဖးန့ၢ်ဝဲဒၣ်စီၤပၤနဘူၤကၤန့စၢ်န့ၣ် မ့ၢ်ထဲစီၤဒၤနံးယ့လးတဂၤလီၤ. ပှၤလၢအသ့ၣ်ညါဝဲဒၣ် စီၤပၤအတၢ်မံမီၢ်န့ၣ် မ့ၢ်ထဲစီၤဒၤနံးယ့လးတဂၤလီၤ. ဒီးလဲၤဖးန့ၢ်ဝဲဒၣ်စီၤဒၤနံးယ့လး စီၤပၤနဘူၤကၤန့စၢ်, စီၤပၤနဘူၤကၤန့စၢ် မၤဘျုးမၤဖှိၣ်အီၤ, ဒီးဟ့ၣ်လီၤအီၤ တၢ်စိတၢ်ကမီၤသ့ၣ်တဖၣ်, ဟ့ၣ်လီၤအီၤဘီမုၢ်သ့ၣ်တဖၣ်လီၤ. ဒီးဖဲန့ၣ်န့ၣ် အဝဲန့ၣ် တမ့ၢ်ပှၤလၢအကွၢ်တၢ်ထဲအဂီၢ်ဘၣ်. အဝဲဃ့ဝဲဒၣ်တၢ်ပျဲလၢစီၤပၤအိၣ်, အဝဲဃ့ဒၣ်တၢ်ခွဲးတၢ်ယာ်လၢစီၤပၤအိၣ်. ဒၤနံးယ့လးအဆၢဖးဒိၣ် 2 ဆၢဖိ 42 န့ၣ် မ့ၢ်ယဖးန့ၣ် စီၤဒၤနံးယ့လးဃ့တၢ်လၢစီၤပၤ, ဒီးအဝဲဒၣ်ပာ်လီၤစီၤၡၤဒြး, စီၤမ့ၡး, စီၤအဘ့းနကိးလၢ တၢ်လၢကီၢ်ဘၤဘူလိၣ်တဖၣ်အဖီခိၣ်လီၤ. အဝဲဃ့န့ၢ်ဝဲဒၣ်တၢ်ခွဲးတၢ်ယာ်လၢ အတံၤဖိအသကိးဖိသ့ၣ်တဖၣ်လၢအအိၣ်တ့ၢ်သ့ၣ်တဖၣ်, အဝဲမ့ၢ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ ဒိၣ်ဒိၣ်မုၢ်မုၢ်ဘၣ်ဆၣ်သနာ်က့န့ၣ် အဝဲတသးပ့ၤနီၣ်ဝဲဒၣ်အတံၤသကိး သၢဂၤလၢအအိၣ်တ့ၢ်ဒံးဘၣ်န့ၣ်လီၤ. စီၤၡၤဒြး, စီၤမ့ၡး, စီၤအဘ့းနကိး, ပှၤသၢဂၤလၢအအိၣ်တ့ၢ်ဒံးဘၣ်န့ၣ် အဝဲဃ့န့ၢ်ဝဲဒၣ်တၢ်ခွဲးတၢ်ယာ်လၢစီၤပၤ, စီၤပၤဧၢ, ဟ့ၣ်စ့ၢ်ကီးအဝဲသ့ၣ်တၢ်ခွဲးတၢ်ယာ် ဒ်သိးအဝဲသ့ၣ်ကပၢဘၣ်ဝဲဒၣ် တၢ်လီၢ်တၢ်ကျဲ တဂၤလၢအလီၢ်ဒၣ်ဝဲ တဂၤလၢအလီၢ်ဒၣ်ဝဲန့ၣ်တက့ၢ်. အဃိသတးဒီးစီၤပၤစ့ၢ်ကီး ဟ့ၣ်လီၤတၢ်ပျဲ ဒ်သိးစီၤၡၤဒြး, စီၤမ့ၡး, စီၤအဘ့းနကိး ကဒိးန့ၢ်ဘၣ် တၢ်လီၢ်တၢ်ကျဲလၢအဝဲကပၢဘၣ်ဝဲအလီၢ်တဂၤအစုာ်စုာ်န့ၣ်လီၤ. ပမ့ၢ်က့ၤကွၢ်က့ၤဖဲလံာ်စီဆှံပူၤန့ၣ် ပထံၣ်ဝဲဒၣ်လၢ စီၤဒၤနံးယ့လးဃ့န့ၢ်ဝဲဒၣ် တၢ်လီၢ်တၢ်ကျဲဒ်သိးအတံၤဖိသကိးဖိသ့ၣ်တဖၣ်န့ၣ် ကပၢဘၣ်ဝဲဒၣ်အလီၢ်န့ၣ်လီၤ. မ့မ့ၢ်အဝဲတခီန့ၣ် အိၣ်ဝဲဒၣ်လၢ ဆ့ၣ်နီၤဝဲဒၣ်လၢစီၤပၤအပဲတြီပူၤလီၤ. အဝဲန့ၣ်ဆ့ၣ်နီၤဝဲဒၣ်လၢစီၤပၤအပဲတြီ, အိၣ်ဝဲဒၣ်လၢစီၤပၤအနီပူၤလီၤ. ဘၣ်မနုၤအဃိလဲၣ်န့ၣ် စီၤပၤန့ၣ်ပာ်အီၤလၢ အန့ၣ်ပှၤကူၣ်ဘၣ်ကူၣ်သ့နီၤ, စီၤပၤန့ၣ်ပာ်အီၤလၢပှၤကူၣ်ဘၣ်ကူၣ်သ့တဂၤအခိၣ်အဃိသတးဒီး အဝဲထွးထီၣ်ဝဲဒၣ်လၢနီအပူၤန့ၣ် တသ့လၢၤဘၣ်, အဝဲဘၣ်အိၣ်ဝဲဒၣ်လၢနီန့ၣ်လီၤ. ဖဲန့ၣ် ပဒိးန့ၢ်ဘၣ်တၢ်မၤလိလၢပဝဲဒၣ်ပှၤကညီန့ၣ် တဘျီတခီၣ် ပမ့ၢ်ဘၣ်ဘျုးဘၣ်ဖှိၣ်န့ၣ် ပတသ့ၣ်နီၣ်ထီၣ်က့ၤ ပဒီပုၢ်ဝဲၢ်ပတံၤသကိးသ့ၣ်တဖၣ် ဒ်သိးစီၤဒၤနံးယ့လး ပပာ်သးပ့ၤနီၣ်ကွံာ်ပသး. ဘၣ်ဆၣ်သနာ်က့န့ၣ် စီၤဒၤနံးယ့လးတခီန့ၣ် အဝဲတသးပ့ၤနီၣ်ဝဲဒၣ်အတံၤသကိးသ့ၣ်တဖၣ်ဘၣ်. အဝဲတသးပ့ၤနီၣ်ဝဲဒၣ်ပှၤလၢအဟဲဃုာ်ဒီးအီၤသ့ၣ်တဖၣ်ဘၣ်န့ၣ်လီၤ. ပမိၢ်ပပှၢ်အထါဒီးပမိၢ်ပပှၢ်သ့ၣ်တဖၣ်မၤထါဒီးတဲဝဲဒၣ်ဒ်လဲၣ်န့ၣ်, စံးဂုာ်မ်ယွၤထိၣ်သတြီၤ, ယွၤသူလီၤလၢဟီၣ်ခိၣ်လဲၣ်. စံးဂုာ်မ်ယွၤထိၣ်သတြီၤ, ယွၤသူလီၤလၢဟီၣ်ခိၣ်လီၤ. ထါဖိတယုၢ်အံၤန့ၣ် စံးဂုာ်န့ၣ် မ့ၢ်ဝဲဒၣ်မုၣ်ကီၤလံၢ်လီၤ. စံးဂုာ်မ်ယွၤထိၣ်သတြီၤ, ယွၤသူလီၤလၢဟီၣ်ခိၣ်လဲၣ်. စံးဂုာ်မ်ယွၤထိၣ်သတြီၤ, ယွၤသူလီၤလၢဟီၣ်ခိၣ်လီၤ. စံးဂုာ်န့ၣ် ဒ်သိးမ့ၢ်ကပတဲန့ၣ် မ့ၢ်ဝဲဒၣ် မုၣ်ကီၤလံၢ်လီၤ. မုၣ်ကီၤလံၢ်လီၤ. လၢဟီၣ်ခိၣ်ချၢအံၤန့ၣ်န့ၣ် ဘီမုၢ်သ့ၣ်တဖၣ်န့ၣ် တၢ်ဒိလီၤအီၤလၢမ့ၢ်ဝဲဒၣ် မုၣ်ကီၤလံၢ်ဒိၣ်စိဝဲဒၣ်န့ၣ်လီၤ. မုၣ်ကီၤလံၢ်ဒီးကစၢ်ယွၤန့ၣ် အဝဲသ့ၣ် ဘၣ်ကွၢ် မုၣ်ကီၤလံၢ်ဒီးကစၢ်ယွၤန့ၣ် ပြၢလီၤအသးဒီး ကစၢ်ယွၤန့ၣ် ထိၣ်လီၤတဲာ်ကွံာ်ဝဲဒၣ် မုၣ်ကီၤလံၢ်ဆူဟီၣ်ခိၣ်ချၢဒီး မုၣ်ကီၤလံၢ်န့ၣ် လီၤတဲာ်ကွံာ်ဝဲဒၣ်ဒီး ပၢဝဲဒၣ်ဘီမုၢ်သ့ၣ်တဖၣ် ဘီမုၢ်တဘီမုၢ်ဝံၤတဘီမုၢ် ဘီမုၢ်တဘီမုၢ်ဝံၤတဘီမုၢ်န့ၣ်လီၤ. အဝဲလဲၤဝဲဒၣ်လၢဟီၣ်ခိၣ်ချၢဒီး မၤအၢမၤနးဝဲဒၣ် ယွၤအဖိအလံၤသ့ၣ်တဖၣ်န့ၣ်လီၤ. အဃိသတးဒီးလၢခံကတၢၢ်န့ၣ် ကစၢ်ယွၤန့ၣ် ကပျဲလီၤဝဲဒၣ် လၢၢ်တဖျၢၣ်လၢအဟဲလီၤဆူ မူခိၣ် အဟဲလီၤလၢမူခိၣ်ဒီး ကမၤလီၤဘှီးကွံာ် ဘီမုၢ်လၢဟီၣ်ခိၣ်ချၢအံၤန့ၣ်လီၤ. အဝဲန့ၣ်န့ၣ် လၢၢ်တဖျၢၣ်အံၤန့ၣ်န့ၣ် မ့ၢ်ဝဲဒၣ် လၢၢ်မနုၤလဲၣ်. ပဆိကမိၣ်သကိးဒီးပကဟံးန့ၢ်သကိး တၢ်မၤလိဒီးပကထုးထီၣ်သကိးတၢ်မၤလိကိးဂၤဒဲး ပသ့ၣ်ညါဝဲဒၣ်န့ၣ်လီၤ. အဃိသတးဒီး လၢၢ်တဖျၢၣ်လၢကမၤသဘှံးကွံာ်မုၣ်ကီၤလံၢ်အခိၣ်, ကမၤသဘှံးကွံာ်မုၣ်ကီၤလံၢ်အဘီအမုၢ်န့ၣ်န့ၣ် လၢၢ်တဖျၢၣ်န့ၣ် ကဟဲလီၤဝဲဒၣ်လၢမူခိၣ်ဒီး ကပၢဝဲဒၣ်ဟီၣ်ခိၣ်အံၤ, ကပၢဝဲဒၣ်ပဝဲဒၣ် ယွၤအဖိလံၤသ့ၣ်တဖၣ်, ဒီးအဝဲအဘီအမုၢ်န့ၣ် ကအိၣ်ဝဲဒၣ်လီၤစိၤလီၤထီန့ၣ်လီၤ. အဃိသတးန့ၣ် အခဲအံၤန့ၣ်န့ၣ် မ့ၢ်ဝဲဒၣ် လံာ်ဒၤနံးယ့လး အဆၢဖးဒိၣ် 2 န့ၣ်လီၤ. တနံၤညါအံၤ တဟါညါအံၤန့ၣ် ပမၤလိဝဲဒၣ် ဒၤနံးယ့လး အဆၢဖးဒိၣ် 1 ဒီးအဆၢဖးဒိၣ် 2 လီၤ. ယနာ်သပှၢ်ကလုာ်လၢတမ့ၢ်တၢ်လၢတၢ်ပှဲၤဘၣ်ဆၣ်သနာ်က့ဒီး လၢတၢ်ဆၢကတီၢ်အဖုဖုဖိညါပူၤန့ၣ် ပဒိးန့ၢ်ဘၣ်ကစၢ်ယွၤကလုၢ်ကထါ ဒီးပမၤန့ၢ်ဘၣ်တၢ်မၤလိလၢ စီၤဒၤနံးယ့လး အဝဲမ့ၢ်ပှၤဒ်လဲၣ်. စီၤဒၤနံးယ့လး အဝဲမ့ၢ်ပှၤလၢအကူၣ်တၢ်သ့ ဒီးဖးန့ၢ်ဝဲဒၣ်စီၤပၤနဘူၤကၣ်နံစၢ်အတၢ်မံမီၢ်, ဒီးစီၤပၤနဘူၤကၣ်နံစၢ်အတၢ်မံမီၢ်သ့ၣ်တဖၣ်အိၣ်ဝဲဒၣ်ဒ်လဲၣ်ဒ်လဲၣ်အဂ့ၢ်အကျိၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါစီဆှံ ဒီးမၤလၢမၤပှဲၤက့ၤပှၤကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.